ကဲ, ဟါလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါဒုးပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ်ဒီးကဟဲတဲန့ၢ်သုဘၣ်ဃးလၢပှၤဒီသကိးသၢဂၤ, ဒီးပှၤဆူးပှၤကိးနီၤ. ဒီးဘၣ်ဃးလၢပှၤဒီသကိးသၢဂၤန့ၣ်ဒီး ယကကိးဖျါန့ၢ်ဆိသုအမံၤတဂၤလီၤ. ဒီးပှၤတဂၤန့ၣ် ပှၤကိးဝဲဒၣ်လၢဖါထးဝ့, ဖါထးဝ့. တၢ်လၢဖါထးဝ့န့ၣ်နီၤ အဂ့ၢ်အကျိၤဒီးအသကိးခံဂၤန့ၣ် ကမၤသးကဲကဲလၢဟီဒုဒီးတချုးလၢ ယလဲၤလၢအဂ့ၢ်အကျိၤဒံးဘၣ်န့ၣ် အဲၣ်ဒိးစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုဟ့ၣ်ဂံၢ်ဟ့ၣ်ဘါလီၤ. ကဲ တမံၤတမံၤဒီး ပတတဲထီၣ်ထီၣ် ပတမၤယံာ်လၢၤဘၣ်, ပကလဲၤလၢဖါထးဝ့အဂ့ၢ်အကျိၤလီၤ. တၢ်နၤ တၢ်တဲဝဲဒၣ်လၢညါတဘျီန့ၣ် ဒူသဝီန့ၣ်အိၣ်ဝဲဒၣ်တဖျၢၣ်, ဒူသဝီတဖျၢၣ်န့ၣ်န့ၣ် ဘၣ်ဃးလၢပှၤကူပှၤကညီန့ၣ် အါတက့ၢ်လၢပှၤဖဲးအီၣ်ခုးဖဲးအီၣ်သံလီၤ. ဒီးတၢ်လၢပှၤဖဲးအီၣ်ခုးဖဲးအီၣ်သံမ့ၢ်န့ၣ် ခုးလီၢ်တဘ့ၣ်န့ၣ် နဖဲးအီၣ်အနံၣ်ယံာ်အလါအါဒီး ဘၣ်ဃးလၢဘုဖိဟုဖိသဲးန့ၣ် တဂ့ၤလၢၤဘၣ်. ဘျီဒုဒီး ပှၤဘၣ်ဃုဝဲဒၣ်ခုးလီၢ်သံလီၢ်လၢအသီနီၤ, တနီၤနီၤမး မ့မ့ၢ်လၢ ခုးလီၢ်သံလီၢ်တနီၤနီၤလၢဟီၣ်ခိၣ်ညၣ်တ့ၢ်ဂ့ၤ တဒူၣ်န့ၣ်ဟီဒုဒီး ပှၤဖဲးအီၣ်ဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်ယဲန့ၣ် ပှၤမၤအီၣ်ဝဲဒၣ် ကယီကယီယဲန့ၣ်နီၤ. ဒီးဒူသဝီတဖျၢၣ်အပူၤန့ၣ် ဘၣ်ဃးလၢဟံၣ်ခိၣ်န့ၣ် ကအိၣ်ဝဲဒၣ်လၢ30ဘျဲၣ်ဘျဲၣ်40 ညါ, ဒူသဝီဒု ပှၤဒူသဝီဖးဒိၣ်ညါနီၤ. ဒီးလၢဒူသဝီတဖျၢၣ်န့ၣ်အပူၤန့ၣ်နီၤ ဘၣ်ဃးလၢ ဒ်သိးဒီး ပှၤမံၤလၢဖါထးဝ့န့ၣ်အိၣ်တဂၤနီၤ. တၢ်လၢဖါထးဝ့တဂၤန့ၣ် အမိၢ်တအိၣ်လၢၤဘၣ် ပၢ်တအိၣ်လၢၤဘၣ်, အိၣ်ဝဲဒၣ်ဒီးအမုၢ်ဂၤဒီးအဖါတံၢ်ဒီးဖံးအီၣ်စၢၤမၤအီၣ်စၢၤဝဲဒၣ် အမုၢ်ဂၤအဖါတံၢ်တၢ်ယဲန့ၣ်နီၤ တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ်နီၤ ဒီးမၤအီၣ်ဝဲဒၣ်ခုးမၤအီၣ်ဝဲဒၣ်သံယံာ်ဒီး ယံာ်ထီၣ်ဒီးဘၣ်ဃးလၢဖါထးဝ့န့ၣ် ပှၤ အခုးလီၢ်သံလီၢ်တဘ့ၣ်န့ၣ်ဒုး သူၣ်အီၣ်ဝဲဒၣ်ဘု သူၣ်အီၣ်ဝဲဒၣ်ဟုန့ၣ် အတၢ်န့ၣ်တနံၣ်န့ၣ်နီၤ န့ၢ်အီၣ်ဘုလီၤစှၤ တနံၣ်န့ၣ်န့ၢ်အီၣ်ဘုလီၤစှၤ အဃိန့ၣ် ဘၣ်ဃးလၢဖါထးဝ့န့ၣ် ပှၤတၢ်တနံၣ်န့ၣ်န့ၣ်နီၤ အဝဲဒၣ်န့ၣ် ဆ့ၣ်နီၤဆိကမိၣ်ဝဲဒၣ်တၢ်ဃဲဃဲနၤ ဆ့ၣ်နီၤဆိကမိၣ်တၢ်တတီၤဖိလီၤန့ၣ်နီၤ ဘၣ်ဃးလၢဖါထးဝ့န့ၣ်ဆိကမိၣ် ဘၣ်ဒီးဒုးဘုဖိဟုဖိဒုး တနံၣ်ညါဒီးကဖဲးအီၣ်ခုးတဘ့ၣ်လီၢ်လီၢ်ဒီး ပှၤဖဲးအီၣ်တသ့လၢၤဘၣ်နီၤ ကဘၣ်ဃုဖဲးအီၣ်ကဒါလၢအသီတဘ့ၣ်လီၤ. အဃိန့ၣ် ကလဲၤကးကွၢ်လၢယသကိးခွါဖါတီသူဒီးဝဲဒၣ်ဖါကီၢ်ပြံးဒ်နီၤ မ့ၢ်အသူၣ်ကလီၤပလိာ်သးကလီၤပလိာ်တယၤယၤ သူၣ်မ့ၢ်လီၤပလိာ်သးမ့ၢ်လီၤပလိာ်ဒုဒီး ပကလဲၤဃုဖဲးအီၣ်ဖဲးအီကွၢ်သၢဂၤဒ် ဒီးဖဲလီၤဖါထးဝ့န့ၣ် က့ၤဃီၤဒၣ်လၢအမုၢ်ဂၤဒီးဖါတံၢ်အိၣ်န့ၣ် က့ၤဃီၤလၢအမုၢ်ဂၤဖါတံၢ်အိၣ်လီၤ တဲဝဲတမ့ၢ်ဘၣ် မုၢ်ဂၤဖါတံၢ်ဧၢ, အဲၣ်ဒိးတဲသုတၢ်တမံၤနၤ, တဲဝဲဒီးဖိဒိၣ်ဒီးနတဲတတဲယၤ မုၢ်ဂၤဧၢနီၤ တဲဝဲဒီးတမ့ၢ်ဘၣ်နီၤ ဘၣ်ဃးလၢခုးလီၢ်သံလီၢ်တဘ့ၣ်န့ၣ်နီၤ ဖဲးအီၣ်ဘုဖဲးအီၣ်ဟုဒုးပှၤ တနံၣ်န့ၣ်လီၤစှၤ တနံၣ်န့ၣ်လီၤစှၤလီၤ ဘုဖိဟုဖိန့ၣ်တဂ့ၤအါလၢၤဘၣ်. အဃိန့ၣ် ဆိကမိၣ်ဒီးမ့ၢ် ယကဃုကွၢ်ခုးလီၢ်သံလီၢ်လၢအသီတဘ့ၣ်ဒီး ယကလဲၤကးကွၢ်ဘၣ်ဃးလၢ ယသကိးခွါဖါတီသူဒီးဖါကီၢ်ပြံးဒ်နၤ မ့ၢ်အသူၣ်ကလီၤပလိာ်သးလီၤပလိာ်ဒ်ယၤ မ့ၢ်ကလဲၤဃုဖဲးအီၣ်ဖဲးအီဒ်ယၤန့ၣ် ယကလဲၤကးကွၢ်ဒ်နၤမုၢ်ဂၤ မုၢ်ဂၤတဲအီၤဖိဒိၣ် ဒီးနနီၢ်တဖးဒိၣ်လံက့နီၤ အဃိန့ၣ်ခုးလီၢ်သံလီၢ်ဒီးတသ့ၣ်ညါလီၤ ဂ့ၤဧါတဂ့ၤဧါ ဒီးတမံၤတမံၤဒီးတလိၣ်ဘၣ် ဖိဒိၣ် နမ့ၢ်လဲၤကးကွၢ်နသကိး ဖါတီသူဒီးဖါကီၢ်ပြံးဒီးနလဲၤယၤနၤ ပှၤဖဲလီၤဒီးဖါထးဝ့န့ၣ်နီၤ ဝဲဒၣ်စံၣ်လီၤဒီးလဲၤအီၤန့ၣ် ဝဲလဲၤ လဲၤလဲၤလဲၤဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ်နီၤ ကဘၣ်ဝဲဒၣ်ဖဲ3 နၣ်ရံၣ်ဘျဲၣ်ဘျဲၣ်ဖဲနၤ ဝဲလဲၤဝဲန့ၣ်တုၤဝဲဒၣ်လၢဖါတီသူဟံၣ်န့ၣ် လဲၤတုၤလၢဖါတီသူဟံၣ်လီၤဒီးကိးဝ့ၢ်တီသူ ဝ့ၢ်တီသူ အိၣ်ဧါ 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 ဖါတီသူန့ၣ်ဘၣ်လၢတအိၣ်ဘၣ်ဒီး ဒီးဖါတီသူနာ်က့သ့ၣ်န့ၣ် ပှၤဒီဒုးအမိၢ်ဒီးအပၢ်န့ၣ်တအိၣ်ဒီးယံၢ်ဘၣ်ပှၤန့ၣ် အဝဲအမုၢ်ဂၤန့ၣ် ဟဲကွၢ်ကၠိလီၤဒီးတဲဝဲအၢဒီး ဖိဒိၣ်ဖါထးဝ့ ဒီးဝဲဒၣ်နသကိးခွါဖါတီသူတအိၣ်ဘၣ်ဒီး မုၢ်ဂၤဒီး ဖါတီသူတအိၣ်ဒီးမ့ၢ်ကဲန့ၣ် အလဲၤဖဲလဲၣ် မုၢ်ဂၤတဲအီၤဒီးတမ့ၢ်ဘၣ် အဝဲဒၣ်ဖိဒိၣ်ခွါဖါထးဝ့ဧၢ ဘၣ်ဃးလၢဖါတီသူနီၤ ဖဲမုၢ်ကီၢ်ဘၣ်ဒီးဒုး ကလဲၤကျီဝဲဒၣ်သ့ၣ်မုၢ်ဒ့ဝၣ်မုၢ်ဒ့ဧါဒီး သ့ၣ်မုၢ်ဒ့ဝၣ်မုၢ်ဒ့ဒီးလံခီၣ်ထံးလီၤစှၤလံက့ၤ အဃိဆိကမိၣ်ဒုးကလဲၤကျီသ့ၣ်မုၢ်ဒ့ဝၣ်မုၢ်ဒ့နၤ တယံာ်တမီၢ်ဒုးဘၣ်ဒီးဒုးကဟးက့ၤဧါဒီး ဖါထးဝ့တဲအီၤမုၢ်ဂၤဒီးမ့မ့ၢ်ကက့န့ၣ်ဟီဒုးဒီး အဝဲယကလဲၤဆိလၢဝဲဒၣ်ဖါကီၢ်ပြံးဟံၣ်နီၤ ယလဲၤလၢဖါကီၢ်ပြံးအဟံၣ် မ့ၢ်ဝံၤမးဒီးယကဟးက့ၤလၢအဝဲဒၣ်အအိၣ်အီၤ ဒီးတမံၤတမံၤဒီး အဟးက့ၤမ့ၢ်တုၤဒီးနတဲပာ်အီၤ မ့ၢ်အိၣ်ခိးယၤ ဖိဒိၣ် ယကတဲကျၢၤန့ၢ်နၤဒၣ်ဝဲ ပှၢ်ဖဲလီၤဒီးဖါထးဝ့န့ၣ်နီၤ မ့ၢ်ဘၣ်တဲန့ၣ်ဝဲဒၣ်န့ၣ်လဲၤကဒါဝဲလၢဖါကီၢ်ပြံးဟံၣ်န့ၣ် အဝဲလဲၤဝဲတကၠိဖိဝဲလဲၤတုၤလီၤန့ၣ်နီၤ ကိးဝ့ၢ်ကီၢ်ပြံး ဝ့ၢ်ကီၢ်ပြံး ကီၢ်ပြံးအိၣ်ဧါ ပှၢ်ဖးကီၢ်ပြ့ၤန့ၣ်နီၤ ကဲပှၤကညီတဂၤလၢခုဖံးခုမၤခုဖီအီၣ်တဲာ်အီၣ်ဒီးနၤဧၢ, ဒီးဖဲန့ၣ်ဖးကီၢ်ပြ့ၤန့ၣ်နီၤ ဘၣ်လၢဖီတၢ်ဒီး ဖီတၢ်ဒီးနၢ်ဟူဒၣ်လၢဖးထးဝ့ၤလီၤဒီးကိးဝဲအၢဒီး ထးဝ့ၤ ဒီးဟဲထီၣ်ဒီး တမုၢ်ကီဒီး ကိးကၠိလိာ်သးယဲန့ၣ် သ့ဝဲလၢနၤဟဲထီၣ်လံပူၤ ဟဲထီၣ်လံပူၤ, ပှၤလၢဖးထးဝ့ၤလဲၤထီၣ်, ဖးထးဝ့ၤလဲၤထီၣ်တုၤလီၤန့ၣ်နီၤ ဘၣ်ဃးလၢဖးကီၢ်ပြ့ၤန့ၣ် ဖီအီၣ်ဝဲဒၣ်ကသူဟီၣ်ဘီၣ်န့ၣ် ပှၤမံထီၣ်လံက့နၤ, ဒီးကဘၣ်ဒီးလၢဘၣ်အီၣ်မ့ၤအီထံဒီးက့နၤဧၢ ဖးကီၢ်ပြ့ၤန့ၣ်, ဒီးဖဲလီၤဒီးတဲဝဲဒီးထးဝ့ၤ, ပှၤနၤန့ၣ် ဟဲလၢယအိၣ်တၢ်လိၣ်အိၣ်မံၤဃီဧါ တဲဝဲကီၢ်ပြ့ၤဧၢနီၤ ဘၣ်ဃးလၢတၢ်လိၣ်ဒုးအိၣ်နၤ, အၢဒီး တဲဝဲဒီးနတၢ်လိၣ်မ့ၢ်အိၣ်ဒီး တမံၤတမံၤဒီး အီၣ်မ့ၤအီထံမ့ၢ်မးနီၤ, အဃိဒၣ်ဒီးပကတဲတကံၢ်တဲတကီၢ်ယၤ, ဒီးနအီၣ်မ့ၤအီထံဝံၤလံဧါ ကးဝဲဒၣ်ဖးထးဝ့ၤန့ၣ်, အၢ ဖးထးဝ့ၤတဲအီၤတဝံၤဒံးဘၣ် နကီၢ်ပြ့ၤဧၢ, အၢ မ့ၢ်တဝံၤဘၣ်ဒီး ကဲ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 , အဝဲဒၣ်ပကအီၣ်မ့ၤအီထံလီၤ, တၢ်လၢဖးကီၢ်ပြ့ၤန့ၣ် ကဲပှၤကညီတဂၤလၢ တဖဲးအီၣ်ခုးဖဲးအီၣ်သံဘၣ်, အိၣ်ဝဲဒၣ်ဒီးအဖံတဂၤလီၤ, အဖံဒၣ်ဒီးသူၣ်ပှၢ်ထီၣ်သးပှၢ်ထီၣ်က့ၤ, အဃိန့ၣ်ဒီးတဟးယံၤဝဲဒၣ်ဒီးအဖံကကြီဘၣ်, ဘၣ်ဃးလၢဖးကီၢ်ပြ့ၤန့ၣ် မၤဝဲတနံၤအီၣ်ဝဲတနံၤလီၤ, ကဲပှၤကညီတဂၤလၢအဖှီၣ်အံၤလီၤ. ဒီးဖဲလီၤဖးကီၢ်ပြ့ၤန့ၣ် ဘုးလီၤမ့ၤဘုးလီၤထံလီၤဒီး အီၣ်ဝဲဒၣ်မ့ၤဖိထံဖိဒီးအဖံဒီးအဝဲဒၣ်ဖးထးဝ့ၤန့ၣ်, အီၣ်ဝဲဝံၤလီၤဒီးဖးကီၢ်ပြ့ၤန့ၣ် ထုးထီၣ်ဝဲဒၣ် တဘျုးဖိတၢ်ယါဖိလီၤဒီးတဲဝဲအံၤ, ထးဝ့ၤ အီၣ်တခီအီၣ်တခီ, ပကတဲတကိးဆ့ၣ်နီၤအိၣ်ဘှံးအိၣ်သါလီၤ. အၢ ဖဲလီၤဒီးဖးထးဝ့ၤနာ်က့သ့ၣ်ဒီး ယါထီၣ်ဝဲဒၣ်တဘျုးတၢ်ယါလီၤ ကမၢထီၣ်ဝဲဒၣ်တဘျုးဃဲ ဃဲနၤတကၠိၢ်ဖိလီၤ ပှၤဘၣ်ဃးလၢဖးထးဝ့ၤန့ၣ် တဲဝဲကဲ, တမ့ၢ်ဘၣ်ကီၢ်ပြ့ၤဧၢ, နၤတဂၤဒီးနဖံးအီၣ်မၤအီၣ်ဒၣ်န့ၣ်န့ၣ်နီၤ, တလဲၤထီၣ်တလဲၤထီယံၤဘၣ်, နမၤအီၣ်တနံၤဂီၢ် တနံၤဂီၢ်, ဒီးနဃုဆါအီၣ်သ့ၣ်မုၢ်ဒ့ဝါမုၢ်ဒ့ယဲန့ၣ်, အဃိန့ၣ်ခဲခဲန့ၣ်နီၤ ဘၣ်ဃးလၢယၤတဂၤဒီး ပာ်လီၤသးလၢ ကဃုခုးလီၢ်သံလီၢ်လၢအသီတဘ့ၣ် ဝဲဒၣ်ကီၢ်ပြ့ၤဧၢ, ဒီးမ့ၢ်နဆိကမိၣ်ဆိကမးလဲၣ် နကပိာ်ညီယခံယၤ, နပိာ်ညီယခံဒီး ပတမူတကိးဒီး ဘၣ်သ့ၣ်သ့ၣ်ဒီး ကမုာ်ဒိၣ်ဝဲတကဲး အ့ ဒီးဖးကီၢ်ပြ့ၤဒီးဆိကမိၣ်ကဒီးက့ၤနၤ တၢ်ဒီးဖးထးဝ့ၤဒီးတဲအါဒီးမ့ၢ်ဒီးက့ၤနၤ, ဒီးဖံးအီၣ်မၤအီၣ်ဒၣ်တနံၤဂီၢ်တနံၤဂီၢ်ယၤဒီး ပှၤအီၣ်တကူအီတလၢယဘၣ်နၤ တမံၤတမံၤဒီး အဝဲဒၣ်ဆိကမိၣ်အၢဒီး အဝဲဒၣ်ဖးထးဝ့ၤ မ့ၢ်လဲၤအီၤဒီးကလဲၤယဲၢ်, ဖဲန့ၣ်ဘျီဒီးတဲဝဲဒီးတမ့ၢ်ဘၣ်ထးဝ့ၤဧၢ, တမံၤတမံၤဒီး အဝဲယကစးကွၢ်ဆိယဖံ ယကသံကွၢ်ဆိယဖံမ့ၢ်ဝံၤမးဒီး အဝဲဒၣ်တမံၤတမံၤဒီး ယကတဲကျၢၤနၤယါနီၤ. အၢ သ့လီၤသ့လီၤဘၣ်နီၤယဘၣ်ကီၢ်ပြ့ၤဧၢနီၤ, ခဲမုၢ်ဆ့ၣ်ဒီးမ့ၢ်ကဲန့ၣ်ဒီး အဝဲဒၣ်နလဲၤတဲကျၢၤက့ၤယၤယါ. အၢဒီး ဖဲမ့ၢ်လီၤဒီး မ့မ့ၢ်လၢဖးထးဝ့ၤန့ၣ်နီၤ တဲတကံၢ်တဲတကိးဝဲဒၣ်တၢ်ဒီးကီၢ်ပြ့ၤတကၠိၢ်ဖိလီၤဒီး ပှၤမ့ၢ်လၢဖးကီၢ်ပြ့ၤန့ၣ်နီၤ အဲၣ်ဒိးစးဝဲဒၣ်အဖံနၤအိၣ်တသ့အိၣ်တဘၣ်လီၤဒီး တဲဝဲဖံ ဒီးတမ့ၢ်ဘၣ်ဖံဧၢ, ဘၣ်ဃးလၢဝဲဒၣ်ယသကိးခွါဖးထးဝ့ၤတဂၤဒီး အဝဲန့ၣ် ကလဲၤဃုကွၢ်ခုးလီၢ်သံလီၢ်နၤ ဝဲဒၣ်ဖံဧၢ, အဃိန့ၣ် ယကလဲၤဃုကွၢ်ခုးလီၢ်သံလီၢ်တက့ၢ်ယဲၢ်နၤ, ဝဲဒၣ်တမံၤတမံၤဒီး မ့ၢ်နအိၣ်လၢဟံၣ် အိၣ်လၢလီၢ်ခံဒီးကသ့ယၤနၤ တနံၤဂီၢ်တသီဂီၢ်ဒီး တဲဝဲဒၣ်ဖံဧၢ. အၢ အဖံတဲအီၤ ဖံလံၤဧၢ, ဖံလံၤဧၢနီၤ, တလိၣ်ကိၢ်တၢ်နီတမံၤ ဖံအိၣ်လၢလီၢ်ခံန့ၣ် ဖံအိၣ်သ့လီၤ. တမံၤတမံၤဒီး နနီၢ်ဒီးဖိသၣ်ခွါထီၣ်လံယ့နီၤ, တၢ်ဖံးတၢ်မၤဒီး အဝဲဒၣ်န့ၣ် နတယာ်အီၤဘၣ်အံၤလီၤ. နဖံးအီၣ်မၤအီၣ်တနံၤဂီၢ်တနံၤဂီၢ်ဒီး ဖံကွၢ်ဒီး ဖံသူၣ်ကညီၤသးကညီၤနၤက့ၤ, နာ်က့သ့ၣ်တမံၤတမံၤဒီး နမ့ၢ်လဲၤပိာ်ဝဲဒၣ်နသကိးခွါ ဖးထးဝ့ၤအခံဒီး မ့ၢ်ထံၣ်အီၣ်ခုးလီၢ်သံလီၢ်ဒီး နသုဖဲးအီၣ်တကိး မၤအီၣ်တကိးအံၤ ကဲကဲန့ၣ်ဒီး ပအီၣ်တူၢ်ဝဲ ကကူကလၢဝဲတစဲး အဝဲဒၣ်ဖံလံၤဧၢ. အၢ ဖံဒီးနမ့ၢ်တဲအံၤကဲန့ၣ်ဟီဒုဒီး တမံၤတမံၤဒီး ကဲထးဝ့ၤ နနၢ်ဟူလီၤမ့ၢ်ဧါ, ယဖံတဲဝဲဒုးပှၤယဖံအဲၣ်ဝဲဒၣ်ထးဝ့ၤဧၢ, ကဲတမံၤတမံၤဒီး ပကလဲၤညီလၢအဝဲဒၣ် ဖးတီသူဟံၣ်ဧါ, ဆိကမိၣ်ဒီးဖးတီသူဒုးကဘၣ်က့ၤလံဧါဒီးနၤ, အဝဲဒၣ်ထးဝ့ၤ အၢဒီးဖးထးဝ့ၤတဲဒီး ကဟဲက့ၤဧါဒီး ကီၢ်ပြံး ခဲကဲဒုးတၢ်ဖးယံာ်ထီၣ်လံယံာ်ဒီးနီၤ ပိာ်ဆ့ၣ်နီၤတဲတကိးတၢ်အံၤ, အၢဒီး ဖဲလီၤဒီးဘၣ်ဃးလၢဖးကီၢ်ပြံးန့ၣ်တဲဝဲဖံ, ဒီးယကလဲၤစံၣ်လီၤလၢသဝီပူၤနီတကၠိၢ်ဖိ, အၢ လဲၤခီလဲၤခီဖံလံ ဘၣ်နီတမံၤဘၣ်, ပှၤဖဲလီၤဒီးဝဲဒၣ်ဖးထးဝ့ၤဒီးဖးကီၢ်ပြံးန့ၣ် စံၣ်လီၤဒီး လဲၤဝဲဒၣ်လၢဖးတီသူဟံၣ်န့ၣ်, လဲၤ လဲၤဝဲတုၤလီၤဒီး ပှၤဘၣ်ဃးလၢဖးထးဝ့ၤန့ၣ် ကိးဝ့ၢ်တီသူ, ဝ့ၢ်တီသူ, တီသူအိၣ်ဧါ. အ့ နမ့မ့ၢ်လၢဝဲဒၣ်ဖးတီသူနၢ်ဟူဝဲဒၣ်ဖးထးဝ့ၤကလုၢ်ဒီး ဖီၣ်ဝဲဘၣ်ဘျီဃီဒီး တဲဝဲဒီးထးဝ့ၤ, ဒီးဟဲထီၣ်ဒီးဟဲထီၣ်ဒီး, ဖဲဖဲလီၤဒီးဖးထးဝ့ၤန့ၣ် လဲၤထီၣ်, လဲၤထီၣ်လီၤန့ၣ်နီၤ ပာ်ဝဲဒၣ်ဒီးဖးကီၢ်ပြံးတၢ်ဒီးနၤဧၢ, ဖဲလီၤမ့ၢ်လၢတီသူဒီးထံၣ်ဝဲဒၣ်သကိးခွါခံဂၤလီၤဒီး တဲဝဲဒီးဖဲလီၤ ထးဝ့ၤ ဖဲလီၤကီၢ်ပြံး, အူ သုက့ၤသုပိာ်လီၤသးခံ သုတၢ်အံၤ သုကလဲၤက့ၤထီၣ်ဖဲလဲၣ်. အၢ တဲဝဲဒီးပဟဲလၢနအိၣ်လဲၣ်တီသူ, သုဟဲလၢယအိၣ်ဒီး သုတၢ်လိၣ်အိၣ်ဖးဒိၣ်တမံၤမံၤဧါဒီး, တၢ်လီၢ်ဒုးအိၣ်နၤ တစဲးဖိနမှဲးဖိ ဝဲဒၣ်တီသူတဲဝဲ, ဒီးတမံၤတမံၤဒီး ကဲ ပကစံၣ်လီၤတဲတကိးညီတၢ်လၢအဝဲဒၣ်ဟံၣ်ဖီလာ်တစဲးဧါ. ဒီးတီသူတဲအီၤဒီး မ့ၢ်ဘၣ်စံၣ်လီၤတစံၣ်လီၤယၤ, ပှၤခံဂၤသၢန့ၣ်နီၤ လဲၤလီၤဝဲဒၣ်လၢဟံၣ်ဖီလာ်န့ၣ်, လဲၤလီၤဟံၣ်ဖီလာ်လီၤဒီး ဘၣ်ဃးလၢဖါတီသူန့ၣ်နီၤ တ့ဝဲဒၣ်ဒီးတၢ်ဆ့ၣ်နီၤလီၢ်မူးမူးနီၢ်နီၢ်အံၤလီၤ, ဖဲအဟံၣ်ဖီလာ်တခွ့ၣ်တခီၣ်န့ၣ်, ဒီးသၢန့ၣ်နီၤ ဆ့ၣ်နီၤတဲတကိးတတီၤဖိလီၤ မ့ၢ်လၢဖါထါဝ့ၤန့ၣ် တဲဝဲတမ့ၢ်ဘၣ် တီသူဧၢ, အံၤ ပဝဲဒၣ်ယၤတဂၤဒီးဝဲဒၣ်ကိးပြံးအံၤန့ၣ်နီၤ ပခံဂၤဒီး ပတၢၣ်ပီၣ်တၢၣ်ပီလိာ်သးလၢ ပကလဲၤဃုကွၢ်ခုးလီၢ်သံလီၢ်လၢ အဝဲဒၣ်ကြၢးဖဲးအီၣ်ဖဲးအီ တဘ့ၣ်ဖိခံဘ့ၣ်ပှဲၤနၤ ဒီးလၢနၤတဂၤဒီး မ့ၢ်နဆိကမိၣ်ဆိကမးလဲၣ်, နကလဲၤပိာ်ညီပခံယၤ အါပှၤ တီသူဒီးတၢ်ဖဲးအီၣ်ခုးတဘ့ၣ်န့ၣ်နီၤ အတၢ်န့ၣ် ဟီၣ်ခိၣ်လီၢ်န့ၣ် တဂ့ၤထဲန့ၣ်တလၢယဘၣ်, မ့ၢ်လီၤတဲဝဲအုဒီး ဝဲထးဝံၤ, ပှၤ မ့ၢ်ဘၣ်လဲၤတလဲၤ, နာ်က့သ့ၣ်န့ၣ် တဲဝဲထးဝံၤဧၢ, ပှၤယနၢ်ဟူတၢ်လီၢ်တတီၤတဲဝဲ, တၢ်လီၢ်တတီၤန့ၣ် ထးဝံၤ, ဘၣ်ဃးလၢဘုဖိဟုဖိန့ၣ် ပှၤပၢ်ဒူဖိသဝီဖိန့ၣ် တဲဝဲဒၣ်ဒီး ဂ့ၤဒိၣ်မး ပှၤမ့ၢ်လဲၤသူအီၤဒီး သနာ်က့သ့ၣ်န့ၣ် ထးဝံၤ ဘၣ်ဃးလၢတၢ်လီၢ်တတီၤန့ၣ်ဒီး ပှၤပၢ်ဒူဖိသဝီဖိန့ၣ် လဲၤဖဲးအီၣ်ခုးဖဲးအီၣ်သံၣ်တဘူၣ်နီတဂၤဘၣ်. ဖါထးဝံၤတဲဒီး နတၢ်န့ၣ်ယလီၤ အဝဲဒၣ်တီသူ တၢ်ဂ့ၢ်တၢ်ကျိၤလီၤ. တၢ်ဂ့ၢ်တၢ်ကျိၤန့ၣ်ကဲလီၤ တဲဒၣ်ထးဝံၤ အဝဲဒၣ်ကိးပြံး ဘၣ်ဃးလၢတၢ်လီၢ်တတီၤန့ၣ် ဖဲလါသံမ့ၢ်ဂ့ၤ လါပှဲၤမ့ၢ်ဂ့ၤ အဆၢကတီၢ်န့ၣ် ပှၤထံၣ်ဝဲဒၣ်တၢ်ဝံတၢ်နါ ပှၤထံၣ်ဝဲဒၣ်တၢ်လၢအအၢလၢအသီ, အဃိန့ၣ် ပှၤလဲၤဖဲးအီၣ်ခုးဖဲးအီၣ်သံၣ်ဖဲန့ၣ်တဘူၣ်နီတဂၤဘၣ်. ဘၣ်ဃးလၢတၢ်လီၢ်တၢ်ကျဲဒီး ပှၤဒူဖိသဝီဖိတဲဝဲဒုး ဂ့ၤတပှၢ်ကတၢၢ်လီၤ တဲဝဲဒၣ်ထးဝံၤဧၢ. မ့မ့ၢ်လၢဝဲဒၣ်ကိးပြံးအီၤဒီးတဲအီၤဒီးသ့ၣ်ညါ ဝဲဒၣ်တီသူဧၢ, တမံၤဂ့ၤတမံၤဒီး တၢ်လီၢ်တၢ်ကျဲဒီးအိၣ်ဒီဒူၣ်ဒီထၢညါ တမ့ၢ်အိၣ်တလိၣ်အံၤဘၣ်. အဃိန့ၣ် ပကဟးဃုကွၢ်ယါနီၤ တၢ်လီၢ်တၢ်ကျဲလၢဝဲဒၣ်ပှၤဒူဖိသဝီဖိ မ့ၢ်တဃုဖဲးအီၣ်ဘၣ်ဒံးဘၣ်အလီၢ်အကျဲဒီး ဟီၣ်ခိၣ်ညၣ်ထံၣ်မ့ၢ်ဂ့ၤဒီး အဝဲဒီး ပကဖဲးညီဖဲန့ၣ်လီၤ. ဆိကမိၣ်ဆိကမးလီၤသုခံဂၤန့ၣ် တဲဝဲ ဘၣ်ယဲ ဘၣ်ယဲ ဘၣ်ယဲ, ဝဲဒၣ်ကိးပြံး နတဲညါန့ၣ် ပကဟးဃုကွၢ်ဆိတၢ်လီၢ်လၢအဂုၤအဂၤ, ပဃုမ့ၢ်တဘၣ်ဘၣ်မးဒီး တမံၤဂ့ၤတမံၤဒီး ပမ့ၢ်ဘၣ်လဲၤလၢတၢ်လီၢ်တတီၤန့ၣ်ဒီး ပကလဲၤယါနီၤ. ဒီးလၢအဝဲဒၣ် ဖါတီသူန့ၣ်တဲဝဲအါ ဘၣ်လဲၤဝဲသု, တၢ်လၢပှၤသူပှၢ်သးပှၢ်န့ၣ် တနီၤနီၤန့ၣ် အိၣ်တဲပျံၤတဲဖုးတၢ်လီၤ. ဒီးသၢန့ၣ်တဲတကိးဝဲဒၣ်တၢ်နံၤနူ နံၤနူန့ၣ်နၤ တဲတကိးဒီးသူၣ်လီၤပလိာ်သးလီၤပလိာ်လိာ်သးယ့ၤနီၤ. တဘျီန့ၣ်ဒီးသၢန့ၣ် မ့မ့ၢ်လၢဖါထးဝံၤန့ၣ်နီၤ တဲဝဲကဲတီသူ ကဲကိးပြံး, အဝဲဒၣ်ခဲမုၢ်ဆ့ၣ်တဂီၤဒီး ပကလဲၤလီၤ ပကလဲၤဂီၤဂီၤလီၤ. ပကလဲၤဃုကွၢ်စးတၢ်လီၢ်တတီၤ ပဃုကွၢ်တၢ်လီၢ်တတီၤဒီး ပမ့ၢ်ထံၣ်ဒီး ပကဟးက့ၤအိၣ်ဘှံးအိၣ်သါဆိ လၢခဲတဆ့ၣ်တဂီၤမးဒီး အဝဲဒီး ပမ့ၢ်ဘၣ်လဲၤဖဲးဒီး ပကလဲၤဖဲးက့ၤ ပှၤဖဲနီၤသၢန့ၣ်နီၤ မ့ၢ်ဘၣ်တဲန့ၣ် ခွဲးဖးလိာ်သးလီၤဒီး က့ၤကဒါဝဲလၢဟံၣ်လၢဃီန့ၣ်, က့ၤကဒါလၢဟံၣ်လၢဃီလီၤ က့ၤတဲပၠးဝဲဒၣ်အနီၢ်တဂၤတဂၤနီၤ. မ့မ့ၢ်လၢကိးပြံးအီၤဒီး က့ၤတဲပၠးဝဲဒၣ်အဖံန့ၣ်, ဒီးဖဲလီၤဒီး မ့မ့ၢ်လၢဝဲဒၣ်ဖါထးဝံၤန့ၣ် တဲဝဲကဲ မုၢ်ဂၤဧၢ, ခဲမုၢ်ဆ့ၣ်တဂီၤဒီး ယၤဒီးယသကိးဖါတီသူဒီးဖါကိးပြံးဒီး ပကလဲၤဃုကွၢ် ခုးလီၢ်သံလီၢ်လၢ ဟီၣ်ခိၣ်ညၣ်ထံၣ်ဂံၤဘၣ်ဂံၤကဲနီတတီၤ တဲမုၢ်ဂၤဧၢ, မုၢ်ဂၤတဲအီၤဒီးဖိဒိၣ်ဒီး ကွၢ်လၢနၤယါနီၤ နသုဒီးဒိၣ်တုာ်ခိၣ်ပှဲၤသၢဂၤဒဲးအံၤလီၤ. အဃိန့ၣ်သုပိာ်လိာ်သးခံဒီး တဲဝဲ ကွၢ်ထွဲလိာ်သးက့ၤနီၤ တမံၤတမံၤန့ၣ်, မုၢ်ဂၤ ဒီးဖဲလီၤဒီးဖါထးဝံၤန့ၣ်နီၤ တဲသကိးဝဲဒၣ်တၢ်ဒီးအမုၢ်ဂၤ, ဒီးတုၤလၢမုၢ်ဟါလီၤဒီးတီၢ်လီၤဒီးမံ, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢအဝဲဒၣ် ဖါကိးပြံးနီၤ အဝဲဒၣ်န့ၣ် အိၣ်တၢ်လီၢ်တၢ်ကျဲန့ၣ် မၤသးအိၣ်ဝဲဒၣ်လၢသဝီခိၣ်ထီၣ်တကပၤ, အဃိဒီးမ့ၢ်လၢဖါထးဝံၤဟီဒုဒီး အဝဲဒၣ်န့ၣ် ဘၣ်လဲၤပိာ်ဆိဆိတီသူ, တီသူဝံၤမးဒီးကိးပြံးယဲန့ၣ်မး. ဒီးဖဲလီၤဖါထးဝံၤန့ၣ်နီၤ တုၤမ့ၢ်လၢမုၢ်ဝါထီၣ် ပှၤဖီမ့ၤဖီထံဘိထီၣ်မ့ၤဘိထံဘိဝံၤလီၤ ပှၤ စံၣ်လီၤဒီးလဲၤဝဲဒၣ်လၢဖါတီသူဟံၣ်နၤ, လဲၤ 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 လဲၤဝဲတုၤလီၤကိးဝံတီသူ, ဝံတီသူ, မံၤထီၣ်လံဧါ, မံၤထီၣ်လံဧါ တဲဝဲထးဝံၤ, အိၣ်ခိးဆိဆိဖိ ပှၤထးဝံၤဘိထီၣ်မ့ၤဘိတဘိ, ဖဲလီၤဒီးပှၤနၤ ဖါတီသူသီၣ်လၢဟံၣ်ပူၤကြီကြီကြီတကၠိဖိလီၤ, ဟဲလီၤဝံၤဝဲဒၣ်တထၢပၢ်ဝါတဘ့ၣ် ဒီးဃဲၤကြီဒီးဃဲၤဖးဒိၣ်တဘ့ၣ်နၤဧၢ, ဒီးစံၣ်လီၤထၢလီၤဒီးတဲဝဲကဲ ပလဲၤအီၤထးဝံၤ, ဒီးခံဂၤလဲၤ လဲၤဝဲတုၤလၢဖါကိးပြံးလီၤ. ဖါကိးပြံးန့ၣ်နီၤ ဆ့ၣ်နီၤအိၣ်ခိးဝဲဒၣ် ဖါတီသူဒီးဖါထးဝံၤအခိၣ်ဃဲဃဲလၢနၤ, ဒီးထံၣ်ထီၣ်ဝဲဒၣ်ဖါထးဝံၤဒီးဖါတီသူလီၤ တဲဝဲအလၣ်, သုခံဂၤဒီးဆိကမိၣ်သးလၢ သုသးပ့ၤနီၣ်ယၤလံအီၤ သုလဲၤလံအီၤဒီး, အလၣ် ဖါတီသူတဲကိးပြံးဧၢ နတဲတၢ်ယဲန့ၣ်တဂ့ၤနီၤ, ဒီတကိးဒီးအိၣ်သၢဂၤလီၤ. အဃိန့ၣ် ပမ့ၢ်လဲၤဒီး ပဘၣ်ပိာ်ကၠိလိာ်သးလီၤနီၤ ပတသးပ့ၤနီၣ်နၤဘၣ် ကိးပြံးဧၢ, တဲဝဲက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 ဲ မ့ၢ်ကဲန့ၣ်ဒီး ဖါထးဝံၤတဲအီၤ နကတဲာ်ကတီၤသးဝံၤလံဧါ ကိးပြံး, ဝံၤဖးယံာ်လံ တဲဝဲ မ့ၤဘိၣ်ထံဘိၣ်သဲးဘိၣ်ထီၣ်ဝံၤလံအံၤဒီး ဃဲးပၢ်ဝါတဘ့ၣ်န့ၣ်လၢကြီပူၤ, မ့မ့ၢ်ယဲန့ၣ်ကဲ ပကလဲၤတခီ ဒီးသၢဂၤန့ၣ် စံၣ်လီၤဒီးလဲၤဝဲန့ၣ်, လဲၤ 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 လဲၤဝဲဒၣ်တၢ်လီၢ်တတီၤဒီး ပှၤကွၢ်ဝဲဒၣ် ပှၤဒူဖိသဝီဖိန့ၣ်နီၤ ကျီပာ်ဝဲဒၣ်ဒ်သိးဒီးသ့ၣ်ထူၣ်ကပၤအိၣ်လံ, ဒီးတၢ်လၢပှၤကျီပာ်သ့ၣ်ထူၣ်ကပၤလီၤန့ၣ်နီၤ ဘၣ်ဃးလၢခုးလီၢ်သံလီၢ်မ့ၢ်ဂ့ၤနီၤ တၢ်လီၢ်တၢ်ကျဲဖဲန့ၣ်ဒုး ဒ်သိးဒီးပှၤကစူၤကစၢ်အိၣ်လံ ပှၤမၤနီၣ်မၤဃါအိၣ်လံ, အဃိန့ၣ် ဘၣ်ဃးလၢဖးတီသူဖးထးဝ့ဖးကိးပြၢန့ၣ်နီၤ တမၤစ့တမၤစိဝဲဘၣ်, သ့ၣ်ညါဝဲဒၣ်လၢတၢ်လီၢ်ဝဲန့ၣ်နီၤ အိၣ်ဒီးကစၢ်လံ, အဃိန့ၣ် ဖးတီသူဒီးဖးထးဝ့ဖးကိးပြၢန့ၣ်နီၤ ထွဲထီၣ်ခီၣ်ဒီးလဲၤ ကဒီးဝဲဆူမဲာ်ညါန့ၣ်, လဲၤဝဲတတီၤတီၤဒီးကွၢ်ဝဲဒၣ်ဟီၣ်ခိၣ်န့ၣ်ဂ့ၤ, ထံန့ၣ်မူ, နာ်က့သ့ၣ်န့ၣ်န့ၣ် ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်ဒီး ပှၤဒူဖိသဝီဖိန့ၣ်မၤအီၣ်မၤအီလံက့ၤ ဒီးမၤတဘၣ်လၢၤဘၣ်, ဖဲဖဲန့ၣ်န့ၣ်နီၤ သုသၢဂၤန့ၣ် ဟးဆှၢဝဲဒၣ်တၢ်ဒီးလဲၤယံာ်ဒီး ယံာ်ထီၣ်တတီၤလီၤပှၤ, ကဘၣ်ဖဲမုၢ်ထူၣ်ထီၣ်ဆၢကတီၢ်န့ၣ်န့ၣ်နီၤ လဲၤထံၣ်ဝဲဒၣ်လၢ ဒ်သိးဒီးနိၣ်ဖိတနိၣ်နၤ, နိၣ်ဖိတနိၣ်တမ့ၢ်လၢအဒိၣ်ဘၣ်, ဘၣ်ဖဲအဝဲဒၣ်တချံဖိခံချံဖိယဲ, လဲၤတုၤဖဲလီၤဒီးဖးထးဝ့တဲကဲ တီသူကဲ ကိးပြၢ, အဝဲဒီးဘၣ်ဒီးဒုးပကဘၣ်ဘှၢ်လီၤအီၣ်မ့ၤဘိၣ်ဖဲလီၤဒၣ်နၤ, ဒီးတဲဝဲဒီးဘှၢ်လီၤအီၣ်ဒီးဘှၢ်လီၤအီၣ်ယၤ, ဒီးသၢဂၤန့ၣ်ဘှၢ်လီၤဝဲဒၣ်မ့ၤဘိၣ်န့ၣ်, အီၣ်ဝဲဝံၤလီၤ, ပမ့ၢ်ဘၣ်တဲန့ၣ် သၢဂၤန့ၣ် ထွဲဒီးခီၣ်ဒီးလဲၤကဒီးနၤ, လဲၤဝဲန့ၣ်န့ၣ်နီၤ ဒ်သိးဒီးဟဲဝဲအသိးန့ၣ် ကွၢ်ဝဲဒၣ်တၢ်လီၢ်တတီၤတီၤဒီး ပှၤဒူဖိသဝီဖိဒုးမၤနီၣ်လံနၤ, ဒီးသၢဂၤန့ၣ်နီၤ ကွၢ်လီၤသးမဲာ်ယါခီ ယါခီလီၤဒီး မ့မ့ၢ်လၢအဝဲဒၣ် ဖးတီသူနၤ တဲဝဲကဲ ကိးပြၢ ကဲထးဝ့, တဘျီညါဒုးဘၣ်ဒီးဒုးပတပူၤဒီး အဝဲဒၣ်တၢ်လီၢ်တၢ်ကျဲလၢယတဲနၤတတီၤန့ၣ်ဘၣ်, အဃိန့ၣ်တမံၤတမံၤဒီး မ့ၢ်သုဆိကမိၣ်ဆိကမးလဲၣ်နၤ, တၢ်လီၢ်တၢ်ကျဲဖဲအဘူးတခွ့တခီၣ်ဒီး ပှၤဒူဖိသဝီဖိဒုး မၤအီၣ်မၤအီနီၤ ဝဲဒၣ်ဖဲးနီၣ် မၤနီၣ်ဝဲဒၣ်လၢာ်လံ, အဃိန့ၣ်ဒီးပမၤလၢအလီၢ်အကျဲဒုးတသ့လၢၤဘၣ် တဲဝဲ ဒီးမ့ၢ်လၢဖးထးဝ့တဖၣ်ကိးပြၢတဲဝဲဒီးသ့ၣ်ညါ အဝဲဒၣ်တီသူ မၤတဘၣ်လၢၤဘၣ်နီၤ ဒ်သိးဒီးနတဲန့ၣ်လီၤ, တမံၤဂ့ၤတမံၤဒီး ခဲမုၢ်ဆ့ၣ်ဒီး ပကစးထီၣ်လဲၤကဒီးတၢ်လဲၤလၢ အဝဲဒၣ်ဖဲနတဲတၢ်လီၢ်တၢ်ကျဲတတီၤန့ၣ်ယါနၤ, မ့ၢ်နလဲၤဘၣ်ယၤ တဲဝဲတလိၣ်ဘၣ်, လဲၤဘၣ်ဂ့ၤတဘၣ်ဂ့ၤန့ၣ်နီၤ ဘၣ်ဃးလၢ ပှၤဒူဖိသဝီဖိတဲဝဲနဲၣ်ပၠးဝဲတၢ်လီၢ်တၢ်ကျဲန့ၣ် နဲၣ်ဝဲဘၣ်လဲၤလိၤလိၤဖဲန့ၣ်န့ၣ် တလိၣ်ဘၣ်, ပကလဲၤဖဲန့ၣ်လီၤ. မၤတဘၣ်လၢၤဘၣ်, မ့ၢ်လီၤသၢန့ၣ်နီၤ ဟးက့ၤကဒါန့ၣ်, ဟးက့ၤဒီးတုၤလၢတဂၤလၢဟံၣ် တဂၤလၢဟံၣ်လီၤဒီး မ့မ့ၢ်လၢဖးကိးပြၢန့ၣ် အဖံတဲအီၤဒီးဖဲလီၤ, ဖံလံ, ဒီးမၤလဲၣ် နဃုကွၢ်ခုးလီၢ်သံလီၢ်ထံနီတက့ၢ်က့ၢ်ဧါ. တဲဝဲဖံနီၤ တထံၣ်နီၣ်ဒုးတထံၣ်နီၣ်ဘၣ်နၤ, လၢထံၣ်နီၣ်တဒူၣ်န့ၣ် တၢ်ပှၤပဲာ်နီၣ်ပှၤမၤနီၣ်ဝဲဝံၤလံဖံ, အဃိန့ၣ် ပမၤလၢပှၤလီၢ်ပှၤကျဲဒီးတဘူၣ်ယံၤဘၣ်. ဒီးအဖံတဲအီၤမ့ၢ်မ့ၢ်ဖံလံ, တၢ်လၢပှၤမၤနီၣ်မၤဃါလံကဲန့ၣ် တလိၣ်မၤစိးဘၣ်ဖံလံဧၢ. ဒီးဖးတီသူအီၤဒီးက့ၤ တဲဝဲဒၣ်ဒီးအမုၢ်ဂၤကဲန့ၣ်, ဒီးမ့ၢ်လၢဖးထးဝ့နာ်က့သ့ၣ်န့ၣ်နီၤ, အမုၢ်ဂၤထံၣ်ထီၣ်လီၤဒုးဒီး အမုၢ်ဂၤတဲဖဲလီၤ ဖိဒိၣ်ဖးထးဝ့ နလဲၤဃုခုးလီၢ်သံလီၢ်ထံက့ၤက့ၤဧါ. ပှၤမုၢ်ဂၤဖါတံၢ်ဧၢ, ထံၣ်နၤ နာ်က့သ့ၣ်န့ၣ် ဘၣ်ဃးလၢပှၤဒူဖိသဝီဖိဒီး မၤနီၣ်မၤဃါဝဲဝဲလၢာ်လံ, အဃိဒီးမၤတဘၣ်ဘၣ်မုၢ်ဂၤ, ဆိကမိၣ်သးဒီးခဲမုၢ်ဆ့ၣ်တဂီၤဒီး အဝဲဒီးပကလဲၤဒီးလီၤ. ဖိဒိၣ် ဒီးမ့ၢ်ကဲခဲမုၢ်ဆ့ၣ်နကလဲၤဒီးလီၤ. ကလဲၤဒီးလီၤမုၢ်ဂၤ. ဒီးဖိဒိၣ်နီၤ ဘၣ်နီတမံၤဘၣ်, တၢ်နလဲၤဃုဒီး ပှၤဒူဖိသဝီဖိမၤနီၣ်လံဘျီဒုးဒီး မၤတဘၣ်ဘၣ်နီၤ ဘၣ်ဃုလၢအသီလီၤ. အမ့ၢ်မုၢ်ဂၤဖးထးဝ့တဲအီၤ, ဒီးဝဲန့ၣ်န့ၣ်နီၤ ပမ့ၢ်ဘၣ်တဲလၢအဖုန့ၣ် အိၣ်ဝဲဒၣ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး အသုသၢန့ၣ် ဘိၣ်ထီၣ်ဒီးမ့ၤဘိၣ်ထံဘိၣ်နၤ, ဘိၣ်ထီၣ်ဒီးမ့ၤဘိၣ်ထံဘိၣ်ဝံၤလီၤဒီး ပှၤမ့ၢ်လၢဖးထးဝ့န့ၣ်လဲၤလီၤလံဘျီန့ၣ်, လဲၤလဲၤလဲၤ လဲၤလဲၤလဲၤဝဲတတီၤဘိလဲၤတုၤလၢ တီသူဟံၣ်လီၤဒီးကိး ဝ့ၢ်တီသူ, ဝ့ၢ်တီသူ, ဟ့နၤ မံတဂၤထဲဒီးအီၤဒၣ်အံၤ, တဲဝဲကိးပြၢအိၣ်ခိးအိၣ်ခိး ဝဲဘိၣ်ထီၣ်မ့ၤဒုးဝံၤလံအံၤ ကဖီန့ၢ်ဃဲၤတဘ့ၣ်နၤ. ဖဲလီၤတၢ်သီၣ်ကျိကျိကျါကျါတကၠိဖိလီၤဒီး ဖးတီသူန့ၣ်ညိလီၤထးလီၤတဲဝဲကဲ ထးဝ့ ပလဲၤဃီ နီၤလဲၤကဒီး လဲၤလီၤန့ၣ်နီၤ မ့ၢ်လၢကိးပြၢဒုးဒ်သိးဒီးညီနုၢ်အသိးန့ၣ်နီၤ တၢ်ဘၣ်လဲၤဝဲဒၣ်ဒီးဟံၣ်ဘၢၣ်စၢၤအိၣ်တစဲးဖိအဃိန့ၣ် ဖးကိးပြၢန့ၣ် ကတဲာ်ကတီၤသးဝံၤဒီး အိၣ်ခိးဝဲဒၣ်ဖးတီသူဒီးဖးထးဝ့န့ၣ်, ဒီးလဲၤတုၤလီၤန့ၣ်နီၤ မ့မ့ၢ်လၢဖးတီသူဒီးဖးထးဝ့န့ၣ် တဲဝဲကဲ ကိးပြၢနီၤ မနုၤဒုး နဂဲၤထၢၣ်ဂီၤကၠီဒီး ဂဲၤထၢၣ်ဂီၤ တဲဝဲတီသူဧၢ, နီၤမၤတဘၣ်ဘၣ်ကဲ ပကလဲၤတခီ, ဒီးသၢဂၤန့ၣ် ပိာ်လိာ်သးခံဒီးလဲၤကဒီးအီၤန့ၣ်နၤ. အသုသၢဂၤန့ၣ်နီၤ ထိထီၣ်ခိၣ်တဘျီညါဒီး ပှၤလဲၤဝဲဒၣ်လၢ ပှၢ်တဘ့ၣ်ဃီလၢဖးတီသူတဲဝဲဒီး ပှၤဒူဖိသဝီဖိနဲၣ်အီၤအလီၢ်ကျဲန့ၣ်နီၤ သၢဂၤန့ၣ် ထိထီၣ်ခိၣ်န့ၣ် ပှၤလဲၤဒ်လဲၣ် လဲၤလဲၤ လဲၤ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 ဝဲဒၣ်န့ၣ်န့ၣ် လဲၤဝဲတတီၤဖိလီၤဒီးပှၤ ဖဲမုၢ်ထူဒီးဆၢကတီၢ်န့ၣ် လဲၤထံၣ်ဝဲဒၣ်လၢထံကျိတဘိနၤဧၢ, ထံကျိတဘိန့ၣ်န့ၣ် အိၣ်မးဝဲဒၣ်ဆှံကဲကျါ, ဒီးဒ့ၣ်ဖိအိၣ် ညၣ်ဖိအိၣ်နၤ စံၣ်ဖျ့ဖျိမၤဝဲဒၣ်န့ၣ် ဘီဘီလၢ်လၢ်သူသူအပှၤကယၢ်ပာ်နၤဧၢ, ဒီးဖဲလၢဒီးဖါထးဝ့ၤန့ၣ် တဲဝဲကဲ တီသူကဲ ကီၢ်ပရံး တၢ်လီၢ်တတီၤဒီး မ့ၢ်အီၣ်မ့ၤအီထံဒီး အီၣ်မ့ၤအီထံကဝံၤနၤ, အဃိန့ၣ်ကဲ ဆိကမိၣ်ဆိကမးလဲၣ် ပသၢပကအီၣ်ညီမ့ၢ်ဖဲယၤ, အၢဒီးဖါကီၢ်ပရံးတဲဒီး ပှၤထးဝ့ၤ, ပအီၣ်ဖဲသ့ၣ်ကဲလီၤအံၤ တမံၤတမံၤဂ့ၤလိၣ်ဘၣ်, တၢ်လီၢ်တၢ်ကျဲဖဲဒုး ဘိးဘၣ်လီၤ မ့ၢ်အီၣ်မ့ၤအီထံဒီး ပှၤကွၢ်ဒီး ဒ့ၣ်ဖိညၣ်ဖိစံၣ် ထိၣ်ဖိလံၣ်ဖိကိးနီၤ အါလၢ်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  ဝဲဒီးကမုာ်နၤ, ဝဲဒၣ်ထးဝ့ၤတီသူ အၢဒီး ဖဲလီၤသုသၢန့ၣ် ပှၤလီၤအီၣ်ဝဲဒၣ်မ့ၤဘိၣ်န့ၣ်, ပှၤလီၤအီၣ်ဝဲဒၣ်မ့ၤဘိၣ်လီၤန့ၣ်နီၤ အီၣ်တခီခီ, တ့တကိးဝဲဒၣ်တၢ်တခီခီနၤ, အီၣ်တခီခီ ကွၢ်ဝဲဒၣ်ဒီး ဒ့ၣ်ဖိညၣ်ဖိန့ၣ်နီၤ စံၣ်ခွ့ခိဝဲတတီၤဝဲလီၤ ပှၤအီၣ်မ့ၤဝံၤ, အီၣ်မ့ၤဝံၤလီၤဒီး စံၣ်လီၤပျၢ်က့ၤဝဲဒၣ် အမဲာ်သ့ဃၢၤက့ၤဝဲဒၣ် စုဖိခီၣ်ဖိ အီၣ်က့ၤထံအီၣ်ကနိၣ်ဝံၤလီၤဒီး သုသၢန့ၣ် ဝံထီၣ်ထၢၣ် ဝံထီၣ်မီၤလီၤဒီး ထွဲထီၣ်ခီၣ်န့ၣ် လဲၤကဒီးဝဲနၤ လဲၤတလဲၤ, လဲၤတလဲၤနၤ, လဲၤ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 ဝဲဒၣ် ပမ့ၢ်ဘၣ်တဲလၢအဖုနီၤ, ဘၣ်ဃးလၢဖါတီသူနၤ ကွၢ်ကၠိဝဲဒၣ်လၢအယံၤန့ၣ် ပှၤထံၣ်ဝဲဒၣ်ကစၢၢ်ဒုးသၢဖျၢၣ်နၤဧၢ, ကစၢၢ်သၢဖျၢၣ်န့ၣ် တူၢ်ရဲၣ်လီၤဝဲဒၣ်အသးန့ၣ် ပှၤဘုးတၢ်လီၤသးသၢဖျၢၣ်ဒံးလီၤ. ကစၢၢ်သၢဖျၢၣ်န့ၣ်ဒုး ဘၣ်ဃးလၢအသုသၢသၢဂၤန့ၣ် ကွၢ်ကၠိန့ၣ် ပှၤအံၤနၤ, ဘၣ်ဃးလၢသ့ၣ်ဖိဝၣ်ဖိနီၢ်ဖိမံၤဖိန့ၣ် မဲထီၣ်န့ၣ် အဘီတထူၣ်မးတအိၣ်ဘၣ်နၤဧၢ, နဖဲလီၤဒီးဘၣ်ဃးလၢဖါတီသူန့ၣ်တဲဝဲကဲ, ထးဝ့ၤကဲကိးပရံးနီၤ, လၢန့ၣ် ကစၢၢ်ဖျါသၢလူၢ်န့ၣ် ပှၤဂ့ၤတဲာ်လီၤ, တမံၤတမံၤဒီး ပကလဲၤကွၢ်စၢ်ဘူးဘူးဒံး, မ့ၢ်ဖဲးဖဲးအီၣ်ခုးဖဲးအီၣ်သံၣ်ဖဲဖဲန့ၣ်ဒုး ပသၢဂၤဒုး ပှၤဘၣ်မဲာ်လီၤ, ကစၢၢ်တဂၤတလူၢ်, တဂၤတလူၢ်န့ၣ် ဝဲဒုး ပကဖဲးအီၣ်ကးကးလီၤ. သုသၢဂၤန့ၣ် တဲလိာ်သးဘၣ်နၢ် ဘၣ်နၢ်လီၤလဲၤကဒီးဝဲနၤ, လဲၤ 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 လဲၤဝဲတတီၤဖိလီၤန့ၣ်နီၤ ကဘၣ်ဝဲဒၣ်ဖဲမုၢ်ဘၣ်လီၤ 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်ဖဲလီၤဒီး ပှၤလဲၤဝဲတုၤလီၤနၤ, လဲၤတုၤလီၤဒီး မ့မ့ၢ်လၢဝဲဒၣ် ဖါထးဝ့ၤန့ၣ် ကွၢ်ဒၣ်ယၢ်ခီ, ယၢ်ခီလီၤဒီးတဲအ့ၣ်အ့ၣ်, တီသူ ကိးပရံးဧၢ, ဝဲဒုးကစၢၢ်သၢလူၢ်ဒုး ပှၤဘၣ်မဲာ်လီၤနၤ, ဒ်သိးဒီးဝဲဒၣ်တီသူတဲန့ၣ်ဝဲ, တဂၤတလူၢ် တဂၤတလူၢ်ဒုးဝဲဒုး ပကပၢၤထံနၤ, အဃိန့ၣ်တမံၤဂ့ၤတမံၤဂ့ၤန့ၣ် ပကဃုကွၢ်ဆိတၢ်လီၢ်တၢ်ကျဲဖဲနီၤ, မ့ၢ်ထံဖိနိဖိထံကျိဖိအိၣ်ဖဲလဲၣ်, ပှၤမ့ၢ်လီၤသုသၢန့ၣ် ဟးဃုဆၣ်ဝဲဒၣ်တၢ်န့ၣ်, ဆၣ်ဝဲဒၣ်တတီၤဖိလီၤ ပှၤလဲၤဝဲဒၣ်လၢကစၢၢ်ခံဖျၢၣ်အကဆိးန့ၣ်နၤ, ထံကျိတဘိန့ၣ်န့ၣ်နီၤ တလိၣ်တဲလၢၤဘၣ် ပှၤဖးဒိၣ်ဖိညါ, နာ်က့သ့ၣ်ဒုးနခီဒုးနခီတၢၢ်, ဒီးအိၣ်မးဝဲဒၣ်ဆှံတံၢ်ကလးတလီၤဆီဒီး လၢအဝဲဒၣ်ဟဲအီၣ်မ့ၤဟဲအီထံ ထံကျိတဘိန့ၣ်ဘၣ်. ပၢနၤ ဒံၣ်ဖိဧါ ညၣ်ဖိဧါ လိၣ်တဲလၢၤဘၣ်နၤ စံၣ်ဖျ့ဖျိမၤဝဲဒၣ်ပြးကလး, မ့ၢ်လီၤဖါထးဝ့ၤတဲကဲ တီသူ, ခဲခဲဒီးနဲ နကမၤဖဲလဲၣ်တလူၢ်လဲၣ်အံၤ, ပသၢဒီးပကမၤသၢလူၢ်လီၤအံၤ, မ့ၢ်လၢတီသူတဲအီၤဒီးသ့ၣ်ညါဝဲဒၣ်ထးဝ့ၤ, အဝဲဒၣ်ကွၢ်လၢနကနီၤလီၤလီၤအံၤ, ပပာ်နၤလၢခိၣ်လီၤဝဲဒုး, မ့မ့ၢ်ယကဲန့ၣ်န့ၣ် တဲဝဲ, သုခံဂၤန့ၣ်နီၤ, သုဖဲးအီၣ်ဖဲဝဲဒၣ် ယကပၤတဂၤတလူၢ်တဂၤတလူၢ်အံၤ, မ့ၢ်လၢယၤန့ၣ် ယကဖဲးဖဲတၢ်ခၢၣ်သးတလူၢ်အံၤ, သုဆိကမိၣ်ဆိကမးလဲၣ်, ဘၣ်ယၤအံၤတၢ်န့ၣ်, ဖဲလီၤဒီးသုခံဂၤန့ၣ်တဲဝဲ အါ ဘၣ်လီၤဘၣ်လီၤဘၣ်လီၤ ထးဝ့ၤ, နမ့ၢ်အိၣ်ဖဲတၢ်ခၢၣ်သးသ့ၣ်ကဲလီၤ, တမံၤဂ့ၤတမံၤဒီး ပဖဲးအီၣ်ခုးဖဲးအီၣ်သံၣ်သ့ၣ် ကစၢၢ်ဒီးတမံၤလၢ ဖးဒိၣ်ဖးထီအံၤဘၣ်, အဃိဒီးပကိးကၠိလိာ်သးဟူ, ပကွၢ်လိာ်သးဖျါလီၤ တုၤမ့ၢ်လၢပဖဲးဝံၤဘျီန့ၣ်, ဒီးဖါထးဝ့ၤတဲအီၤမ့ၢ်လီၤ, ဒီးဖဲလီၤန့ၣ်နီၤ ဘၣ်ဃးလၢဖါထးဝ့ၤန့ၣ် ကွၢ်ထီၣ်ဝဲဒၣ်လၢမူခိၣ်န့ၣ် အါလါလါလါ, မုၢ်လီၤနုာ်ထီၣ်လံဘၣ်လၢ 4 နၣ်ရံၣ်ဘျဲၣ်, ဘူးထီၣ်လၢ 5 နၣ်ရံၣ်ဘျီန့ၣ်နီၤ ဘၣ်ဃးလၢအဝဲဒၣ်ဖါထးဝ့ၤန့ၣ်တဲဝဲကဲ, တီသူ ကဲကိးပရံးဧၢ, ပကက့ၤဒုးပက့ၤတသ့လၢၤဘၣ် တနၤညါအံၤ, အဃိန့ၣ်ဒီး ပကတ့ထီၣ်ညီဒဲတဖျၢၣ်, ပကတ့ထီၣ်ဒဲတဖျၢၣ်န့ၣ် ပကတ့နါစိၤဆိဖဲတနၤညါအဂီၢ်အံၤ, လၢဝဲဒၣ်ခဲမုၢ်ဆ့ၣ်တဝီမးဒီးဝဲဒီး ပမ့ၢ်ဘၣ်တ့ဂ့ၤထီၣ်က့ၤဒီး ပကတ့ဂ့ၤထီၣ်က့ၤ, ဒီးဖဲလီၤအသုသၢန့ၣ်နီၤ မ့ၢ်ဘၣ်တဲန့ၣ် ပှၤလဲၤကျီဝဲဒၣ်ဒ်သိးဒီး သ့ၣ်ထူၣ်အခုၣ်လီၤအတၢ်ပူၤဧါ တၢ်ပိာ်ခွါသၢဂၤဒဲးဒီး ဝဲဒၣ်ဒီး မၤတၢ်ဖံးတၢ်မၤသး မၤသးစုဖှံခီၣ်ဖှံ စုချ့ခီၣ်ချ့ဝဲတကဲးနီၤ, ဒီးနၤမၤ ယၤမၤ နၤတ့ ယၤတ့နီၤ မ့ၢ်ဘၣ်တဲန့ၣ် တ့ဝဲတတီၤဖိဒီးကဘၣ်ဝဲဒၣ်ဖဲ မုၢ်ဘၣ်လီၤ 6 နၣ်ရံၣ်ဘျဲၣ် ဘူးအီၣ် 7 နၣ်ရံၣ်ဘျီန့ၣ်နီၤ တၢ်ဒီးမုၢ်ဟါန့ၣ်က့လီၤ. တုၤမ့ၢ်လၢမုၢ်ဟါလီၤဒီး ဘၣ်ဃးလၢဖါထးဝ့ၤ ဖါတီသူ ဖါကိးပရံးန့ၣ်နီၤ အသုသ့ၣ်သၢဂၤန့ၣ် လဲၤကါန့ၢ်ဝဲဒၣ်ဒ်သိးဒီးသ့ၣ်ဒ့ဖိဝၣ်ဒ့ဖိ, ကါန့ၢ်ဝဲဝံၤလီၤ ပှၤက့ၤပာ်ဝဲဒၣ်လၢဒဲပူၤလီၤဒီး ဆိကဲၤလီၤဝဲဒၣ်မုၢ်အူဃဲဃဲနၤ, ဆိကဲၤလီၤမုၢ်အူန့ၣ်နၤ ဘၣ်ဃးလၢဝဲဒၣ် ဖါထးဝ့န့ၣ် တဲဝဲကဲနီၤ, တီသူကဲကိးပြံၤဧၢ, ဝဲဒၣ် နတဲလၢတၢ်လီၢ်တၢ်ကျဲတတီၤဒုး ကဲဝဲဒၣ်တၢ်လီၢ်တၢ်ကျဲလၢအဆူၣ်အဃိန့ၣ် တမံၤဂ့ၤတမံၤဂ့ၤန့ၣ် တၢ်ဆၢကတီၢ်ဒီးမ့ၢ်ဘၣ်လၢ လါသံမ့ၢ်ဂ့ၤ လါပှဲၤမ့ၢ်ဂ့ၤ အဆၢကတီၢ်န့ၣ်နီၤ, ပကက့ၤဆိလၢပဒူပသဝီ တုၤလၢလါသံအလါပှဲၤအမ့ၢ်ဝံၤမးဒီး အဝဲဒီးပမ့ၢ်ဘၣ်ဟဲကဒါဒီး ပကဟဲကဒါတဲဝဲ ဒီးမ့ၢ်လီၤ အဝဲဒၣ် ထးဝ့ နတဲတၢ်န့ၣ်ဘၣ်လီၤ. ဒီးမ့ၢ်လီၤဖါထးဝ့တဲအီၤကဲနီၤ, ခဲမုၢ်ဆ့ၣ်တဂီၤန့ၣ် တချုးလၢပက့ၤဒံးဘၣ်န့ၣ်ဒီး ပကဟးဆှၣ်ကွၢ် အဝဲဒၣ်ကစၢၢ်သၢလွံၢ်တကၠိဖိ, ပဟးဆှၣ်မ့ၢ်ဝံၤလီၤန့ၣ်နီၤ, ပမ့ၢ်ဘၣ်က့ၤကဒါလၢပဒူပသဝီမးဒီး ပကက့ၤကဒါ, ပက့ၤမ့ၢ်ဝံၤန့ၣ် လၢခဲတဆ့ၣ်တဂီၤန့ၣ် တဲဝဲ ပကဟဲကဒါလီၤ. ပမ့ၢ်ဟဲကဒါတဘျီဒီးဒုးပှၤ ပကဟဲကၠီၤဒီးဘုချံဂ့ၤ ဘုသၣ်ဂ့ၤ ဟုသူဂ့ၤ ဟုသးဂ့ၤ အံသၣ်ဂ့ၤ ဆိကမိၣ်ဂ့ၤန့ၣ် အဝဲဒၣ်တီသူကိးပြံၤ ပကဟဲကၠီၤ တဲဝဲ, ဒီးတဲဝဲဒီးဘၣ်ဟဲကၠီၤဝဲ ထးဝ့နီၤ, မ့မ့ၢ်ဟဲလၢခံဘျီဒီး ပကဖဲးလိာ်တခုး ပကဖဲးလိာ်ဝဲဒၣ်ဒီးတၢ်လီၢ်တၢ်ကျဲဘ့ၣ်လီၤ တဲဝဲ အဃိန့ၣ်နီၤ ယတဲပာ်သုယဲန့ၣ်လီၤ. သုသ့ၣ်န့ၣ်တဲသကိးဝဲဒၣ်တၢ်နံၤနူ နံၤနူနၤ, တဲသကိးဝဲဒၣ်တၢ်တတီၤဖိလီၤ ပမ့ၢ်ဘၣ်တဲလၢဖုၣ်န့ၣ် တုၤလၢခါဘၣ်မံ ဘျီဒီးသုသ့ၣ်အတီၢ်လီၤတမံၤ မံန့ၣ်နီၤ တၢ်တဟဲမၤစံး တၢ်တဟဲမၤစူၤအသုသ့ၣ်နီတမံၤဘၣ်. မံဝဲတုၤလၢမုၢ်ဝါထီၣ်လီၤဒီးသုသ့ၣ်န့ၣ်နီၤ ပျၢ်က့ၤမဲာ်ပျၢ်က့ၤနါလီၤပှၤ ဟးဆှၣ်ဝဲဒၣ်တၢ်ဃဲဃဲသ့ၣ်န့ၣ်, ဆှၣ်ဝဲဒၣ်တၢ်တတီၤဖိဒီး ပှၤထံၣ်ဝဲဒၣ်ဒ်သိးဒီးဒ့ၣ်ဖိညၣ်ဖိအါနီၤ ထံကျိတဘိန့ၣ် တၢ်လီၢ်ကိးတီၤဒဲးလီၤ. ဒ့ၣ်ဖိညၣ်ဖိအါအဃိန့ၣ် ဘၣ်ဃးလၢဖါထးဝ့န့ၣ်တဲဝဲကဲ တီသူကဲကိးပြံၤဧၢနီၤ ပမ့ၢ်ဟဲလၢဝဲဒၣ်လီၢ်ခံတဘျီ ပမ့ၢ်ဟဲမံတ့ၢ်ဘၣ်ဖုးန့ၣ် ဘၣ်ဃးလၢပဖဲးအီၣ်ခုးဖဲးအီၣ်သံၣ်မ့ၢ်ဝံၤမ့ၢ်တဲာ် ပထိၣ်လီၤဘှဲၣ်လီၤမ့ၢ်ဝံၤမ့ၢ်တဲာ်ဘျီန့ၣ် တၢ်လီၢ်တၢ်ကျဲဖဲဒုးပှၤ ပကဟးကွၢ်ကီဒီးတၢ်တထံၣ်နီၤ ဟးဆဲးအီၣ်ဒ့ၣ်ဟးဆဲးအီၣ်ညၣ်နီၤ လူၤဃုခးအီၣ်ဝဲဒၣ်ဆၣ်ဖိကီၢ်ဖိဧါန့ၣ် သုဆိကမိၣ်ဆိကမးလဲၣ်. မ့မ့ၢ်လၢယၤဒီးပှၤဆိကမိၣ်ဒုး တၢ်ဖံးတၢ်မၤဝံၤမ့ၢ်လၢာ်ဒီး ကဘၣ်ဟးကွၢ်ကီတၢ်ဒီး ကဘၣ်ဟးခးအီၣ်ဆၣ်ဖိကီၢ်ဖိနီတထံၣ်ဖိဝဲနၤ ဒီးဖဲလီၤဒီးသုခံဂၤန့ၣ်နီၤ တဲဝဲအါ မ့ၢ်ဝဲမ့ၢ်ဝဲ ထးဝ့ တၢ်ဖံးတၢ်မၤဝံၤမ့ၢ်လၢာ်ဒီး တၢ်လီၢ်တၢ်ကျဲဖဲဒုး ဆူၣ်က့အဂ့ၤ ဖီသ့ၣ်တဖၣ်န့ၣ် ဖီသ့ၣ်တဖၣ်န့ၣ်န့ၣ်နီၤ ဂ့ၤ ဒီးသ့ၣ်ဖိဝၣ်ဖိသ့ၣ်တဖၣ်န့ၣ် မဲထီၣ်န့ၣ်ပှၤလါဟ့နီၤ အဃိန့ၣ် ပကဘၣ်ဟးကွၢ်ကီဝဲဒၣ်တၢ်ဒီးနၤ တဲဝဲထးဝ့ အသုသၢဂၤန့ၣ်နီၤ ဟးကွၢ်ကီဝဲဒၣ်တၢ်ဖဲတဘိတယံၤတကၠိဖိဒီး ကွၢ်ကီဝဲဝံၤလီၤဒီး ဘၣ်ဃးလၢအသုသၢဂၤန့ၣ်နီၤ က့ၤတ့ဝံၤက့ၤဝဲဒၣ်အဒဲန့ၣ်, တ့ဝံၤက့ၤဝဲဒၣ်ဝံၤလီၤဒီး သုသၢဂၤန့ၣ် မ့ၢ်ဘၣ်တဲန့ၣ် က့ၤကဒါဝဲဒၣ်လၢအဒူအသဝီန့ၣ်နီၤ, က့ၤတက့ၢ် က့ၤတက့ၢ် က့ၤက့ၤက့ၤဝဲတတီၤဖိလီၤ ပမ့ၢ်ဘၣ်တဲလၢဖုၣ်န့ၣ် က့ၤတုၤဝဲဒၣ်လၢဖးကိးပြံးန့ၣ်, က့ၤတုၤလၢဖးကိးပြံးလီၤဒီး မ့ၢ်လၢဖးကိးပြံးအဖံန့ၣ်နီၤ ဘၣ်ကဒီးလၢ ဆ့ၣ်နီၤကွ့ကလံၤလၢဝဲဒၣ်တၢ်ကလိၤထီၣ်ဖၢထီၣ်ဒီး မီၤထူအီၣ်ဘၣ်ဝဲဒၣ်တဘျုးတၢ်ယါဃဲဃဲလီၤဒီး ထံၣ်ဝဲဒၣ်လံၤခွါက့ၤလီၤန့ၣ်နီၤ တဲဝဲဖီလီၤဖံလံ နလီၤမၢ်ညီဒီတနၤညါမုၢ်မနၤကၢ တဲဝဲဖံဧၢနီၤ လီၤမၢ်ယံၤနီၤ တဲဝဲ, ပလဲၤဃုဘၣ်ဃးလၢခုးလီၢ်သ့လီၢ်ဒီး ပထံၣ်လံနီၤ ခဲခဲန့ၣ်, ဒီးအဘၢၣ်စၢၤန့ၣ် ယံၤတကဲးဒီး ကဟးက့ၤဒီးဟးက့ၤတသ့ဘၣ် တဲဝဲဖံဧၢ, အဃိန့ၣ် ပမံတ့ၢ်ညီဖဲန့ၣ်တနၤ, အိၣ်အဖံတဲဝဲ, ခဲမုၢ်ဆ့ၣ်တဂီၤဒီး ကဘၣ်ဘိၣ်ထီၣ်မ့ၤဘိၣ်ထံဘိၣ်, ကၠီထီၣ်ဟုသူၣ်ဟုသးဒုးဝဲဒုးကလဲၤလီၤဖံဧၢ ခဲမုၢ်ဆ့ၣ်ဒုး, ပှၤဒူဖိသဝီဖိန့ၣ်န့ၣ်နီၤ တနီၤနီၤဒုးဖဲးဘၣ်လံ, အဃိဒီးမ့ၢ်လၢပသၢဂၤဒီး ပတဖဲးဘၣ်ဒံးဘၣ်, အဃိန့ၣ် ပကလဲၤဖဲးညီလီၤ တဲဝဲဖံဧၢ ခဲမုၢ်ဆ့ၣ်န့ၣ် အဖံတဲအီၤဒီး ဂ့ၤလီၤဂ့ၤလီၤ, ဒီးမ့ၢ်ကဲန့ၣ် သုသၢဂၤသုထံၣ်ညီခုးလီၢ်သ့လီၢ်ဂၤဘ့ၣ်ဂၤဘ့ၣ်ဧါ, မ့မ့ၢ်အီၤဒီးသုမၤသကိးအဂီၢ်ဧါ, အါတဲဝဲဖံ ထံၣ်ဂၤဘ့ၣ်ဂၤဘ့ၣ်လီၤ ခုးလီၢ်သ့လီၢ်လံ, ဝဲဒုးကနၣ်လီၤ, ဘၣ်ဃးလၢပထံၣ်တၢ်လီၢ်တၢ်ကျဲတတီၤန့ၣ်ဒုး ဘုဖိဝံဖိဒုးဂ့ၤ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  တဲဝဲဖံဧၢ, မ့မ့ၢ်ယကဲန့ၣ်ဒုး ပှၤဖံသူၣ်ခုသးခုအိၣ်စၢၤသုယဲ တဲဝဲ, ဒီးဘၣ်ဃးလၢဖးကိးပြံးအဖံန့ၣ် တကးဝဲယဲဘၣ်နီၤ ဘၣ်ဃးလၢအလံၤခွါလဲၤဖဲးအီၣ်ခုးဖဲးအီၣ်သံၣ်တၢ်လီၢ်တၢ်ကျဲဖဲလဲၣ်န့ၣ်, ဒီးဖဲလီၤဒုးဒီး မ့မ့ၢ်လၢအဝဲဒၣ်ဖးထးဝံၤဒီးဖးတီသူဒီးတဲဝဲကဲကိးပြံး, အဝဲဒၣ်ပကက့ၤလီၤ ခဲဒုးနီၤ တဲဝဲဒီး ဖဲလီၤထးဝံၤတီသူဒီးသုတအိၣ်ဘှံး အီထံအီနိဒီး အိၣ်ခုၣ်အိၣ်ကပၤလီၤကပၢၤကဝါလီၤ တအိၣ်ဘှံးညီလၢၤဘၣ် တဲဝဲဒီးတုၤလၢသဝီပူၤလံကဲဒီး ကက့ၤအိၣ်ဘှံးညီလၢဟံၣ်လၢဃီလီၤ. ဒီးမ့မ့ၢ်ယကဲန့ၣ်ဒီး ပထံၣ်လိာ်သးလၢခဲမုၢ်ဆ့ၣ်ယါနီၤ တီသူထးဝံၤ ဖဲလီၤဘၣ်ဃးလၢဖးတီသူဒီးဖးထးဝံၤဒီး ပမ့ၢ်ဘၣ်တဲနီၤ က့ၤကဒါဝဲဒၣ်တဂၤလၢဟံၣ်တဂၤလၢဟံၣ်န့ၣ်, မ့မ့ၢ်လၢဖးတီသူအီၤဒီး က့ၤတုၤလီၤဒီးတဲပျးဝဲဒၣ်အမုၢ်ဂၤတၢ်ဂ့ၢ်တၢ်ကျိၤနီၤ, လၢထံၣ်ဝဲဒၣ်ခုးလီၢ်သံလီၢ် လၢခဲမုၢ်ဆ့ၣ်တဂီၤန့ၣ် ကလဲၤကဒီးလီၤန့ၣ်နီၤ, ပ ပှၤဖးတီသူအီၤမုၢ်ဂၤဖါတံၢ်န့ၣ်နီၤ သူၣ်ခုသးခုအိၣ်ကၠီၤက့ၤနီၤ. ဒီးမ့မ့ၢ်လၢ အဝဲဒၣ်ဖးထးဝံၤဒီးက့ၤတုၤလီၤဒီးအမုၢ်ဂၤတဲအီၤဖဲလီၤ, အဝဲဒၣ်ဖိဒိၣ် တလဲၤဒၣ်ဒီးလီၤမၢ်ညီမနၤကၢၤ တဲဝဲမုၢ်ဂၤဧၢနီၤ လဲၤဒၣ်ဒုးလီၤမၢ်ဝဲ, လဲၤဃုဒၣ်ခုးလီၢ်သံလီၢ်ဒီး ပှၤယံာ်တက့ၢ်နီၤ ဘၣ်လဲၤဝဲဒၣ်ဒီနံၤညါတဲဝဲမုၢ်ဂၤဧၢ. အဃိဒီးလဲၤဒီးထံၣ်နီၢ်ညီတဘ့ၣ်ဖိနၤ, ပဒီသကိးသၢဂၤန့ၣ်ဒီး ပထံၣ်နီၢ်ညီကစၢၢ်ဝဲဒၣ်ဂၤဖျၢၣ်ဂၤဖျၢၣ်ဂၤလူၢ်ဂၤလူၢ်န့ၣ်နီၤ ကစၢၢ်သၢလူၢ်န့ၣ် ဘၢတၢ်လိာ်သးလီၤ တဲမုၢ်ဂၤဧၢ. အဃိန့ၣ် ခဲမုၢ်ဆ့ၣ်တဂီၤဒီး ပသၢဂၤန့ၣ်ဒီး ပကလဲၤကဒီးလီၤ ပကလဲၤကၠီအီၣ်ဒီး ဟုသူဟုသးလီၤ တဲဝဲမုၢ်ဂၤဧၢ. အၢဒီးဖိဒိၣ်ဒီးသ့ၣ်ညါ တဲဝဲဒီးကွၢ်လၢနၤယါနီၤ, ဒီးတၢ်လီၢ်တၢ်ကျဲဖဲန့ၣ်ဒီး ဘၣ်ဂီၤလီၤမ့ၢ်မုၢ်ဂၤကၠီ, အၢ ဘၣ်ဂီၤလီၤ တဲဝဲမုၢ်ဂၤဧၢ. အၢဒီးမ့ၢ်ကဲကဲန့ၣ်ဒီး တဲဝဲဒီးမုၢ်ဂၤဒီးဖါတံၢ်ဒီး သူၣ်ခုသးခုအိၣ်ကၠီနၤက့ၤ တဲဝဲအဝဲဒၣ်ဖိဒိၣ်နီၤ, မ့တမ့ၢ်ဘၣ်ဒီး ပဘၣ်ဃုအီၣ်ဃးအီၣ်တၢ်နးဒိၣ်မး အဃိန့ၣ် နမ့ၢ်ထံၣ်နီၢ်ခုးလီၢ်သံလီၢ်ဒီးဂ့ၤလီၤ. အမ့ၢ် တဲဝဲမုၢ်ဂၤဧၢ. ဒီးဖဲန့ၣ်နီၤ ဖးထးဝံၤန့ၣ် တဲတကိးဝဲဒၣ်တၢ်ဒီးအမုၢ်ဂၤ ဒီးအဖါတံၢ်တတီၤဖိလီၤ, ပမ့ၢ်တဲခါဘၣ်လၢ ဘၣ်မံလီၤဒီး ဘၣ်ဃးလၢဖးထးဝံၤန့ၣ်တီလီၤတမံၤကဒီးန့ၣ်, မံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢဖးထးဝံၤမ့ၢ်ဂ့ၤ, ဖးတီသူမ့ၢ်ဂ့ၤ, ဖးကီၢ်ပြံးမ့ၢ်ဂ့ၤန့ၣ်, သုသၢဂၤန့ၣ်နီၤ ကတဲာ်ကတီၤဝဲဒၣ် ထၢဖိမီၤဖိ, ဟုသူဖိဟုသးဖိနီၤ မ့ၢ်ဖိထံဖိတၢ်အီၣ်တၢ်အီအံသၣ်ဆိကမိၣ်မိၢ်ဂ့ၤဧါ, သိဖိချါဖိန့ၣ်နီၤ သုသၢဂၤန့ၣ် ပှၤကတဲာ်ကတီၤထီၣ်ဝဲဒၣ်လၢအါယၤပါယၤန့ၣ်, ပာ်လီၤသးလၢ ကလဲၤထိၣ်လီၤ ကလဲၤဘှဲလီၤဝဲဒၣ်မ့ၢ်ဝံၤမးဒီး မ့ၢ်ဘၣ်ဟးက့ၤဟးလၢဒူသဝီဒီး ကဟးက့ၤဟးယဲယဲန့ၣ်မး. ဒီးဖဲဖဲန့ၣ်လီၤဒီး မ့မ့ၢ်လၢဖးထးဝံၤန့ၣ် ဒီးကတဲာ်ကတီၤထီၣ်သးဝံၤလီၤဒီး တကၢထီၣ်ခံဒီးလဲၤဝဲဒၣ်လၢဖးတီသူဟံၣ်, လဲၤလၢဖးတီသူဟံၣ်ဒီး တိၢ်နီၣ်လိာ်သးလီၤဒီး ဖးတီသူဒီးဖးထးဝံၤန့ၣ် လဲၤကဒီးဝဲဒၣ်လၢ ဖးကီၢ်ပြံးန့ၣ်နီၤ လဲၤတုၤလီၤပှၤသုသၢဂၤန့ၣ် ကးလိာ်သးတၢ်လၢလၢပှဲၤပှဲၤလၢာ်လံအဘျီဒီး ပှၤသုသၢဂၤန့ၣ် တုၤမ့ၢ်လၢ တၢ်လၢတၢ်ပှဲၤလီၤဒီး သုသၢဂၤန့ၣ်နီၤ စံၣ်လီၤဒီးလဲၤဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ လၢအခုးလီၢ်သံလီၢ်န့ၣ် အသုသၢဂၤန့ၣ် လဲၤလဲၤလဲၤ လဲၤလဲၤလဲၤဝဲတဘျီညါဒီး ပှၤလဲၤဝဲဒီးမၤသးစုချ့ခီၣ်ချ့တယဲၢ်, တၢ်လီၢ်တၢ်ကျဲဒီးထံၣ်နီၣ်ပာ်ဝဲလံနီၤ အဃိန့ၣ်လဲၤဝဲဒီးကျဲပျီတကဲး, လဲၤဝဲတတီၤဖိန့ၣ်န့ၣ်နီၤ မ့ၢ်ဘၣ်တဲဖဲ မုၢ်ဘၣ်လီၤ 3 နၣ်ရံၣ်ဖဲလီၤဒီး ပှၤလဲၤတုၤ လဲၤတုၤဘျီန့ၣ်နီၤ သုသၢဂၤန့ၣ်ဒီး ဆ့ၣ်နီၤအိၣ်ဘှံးအိၣ်သါတဲတကိးဝဲဒၣ်တၢ်တတီၤဖိလီၤ ပှၤဖီထီၣ်က့ၤမ့ၤ ဖီထီၣ်က့ၤထံနီၤ သုသၢဂၤန့ၣ် ဖီမ့ၤဖီထံမံဘျီဒီး ပှၤသုသၢဂၤန့ၣ်နီၤ လဲၤစံၣ်လီၤဒဲးဝဲဒၣ်ဒ်သိးဒီးတၢ်ဒိးဖိတၢ်လၢ်ဖိ ကံကူဒိးနီၣ်တိဖျိဒိး ပှၤဖဲထံကျိကပၤ တခွံတခီန့ၣ် လဲၤကျီန့ၢ်ဝဲဒၣ်ဒီးယၤဒုၣ်ဒီး ဟးက့ၤဖီအီၣ်ဖီအီၣ်ဝဲဒီးအီၣ်ဝဲသၢဂၤန့ၣ်နီၤ အီၣ်ဝဲသၢဂၤန့ၣ်နီၤ ဟၢဖၢကးပျံၤနီၤ အီၣ်ဝဲဝံၤလီၤဒီး သုသၢဂၤန့ၣ် ဆ့ၣ်နီၤကွၢ်ထီၣ်ဝဲဒၣ်ဒီးအခုးလီၢ်သံလီၢ်န့ၣ်နီၤ ပှၤနံၤပၠးဝဲကမူၤကမူၤနၤ သူၣ်ခုသးခုဂ့ၤမး သုသၢဂၤန့ၣ် ဒီးသုသၢဂၤန့ၣ် အိၣ်တကိးတဲတကိးဝဲဒၣ်တၢ်ဒီးတုၤလၢ ခါဘၣ်လၢဘၣ်မံလီၤဒီး သုသၢဂၤန့ၣ် တီလီၤတမံၤဝဲန့ၣ်နၤ မံ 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 မံဝဲဒၣ်န့ၣ်နီၤ ဒီးတနၤန့ၣ်ဒီး တၢ်တဟဲမၤစံး တၢ်တဟဲမၤစိၤသုယံၤဘၣ်နၤဧၢ, ဘၣ်ဒီးတၢ်လီၢ်တၢ်ကျဲလၢဒ်သိးဒီး ဖးတီသူတဲဝဲတတီၤန့ၣ် မ့ၢ်တတုၤတဝၢ်ဒံးဘၣ်ခွါ ပှၢ်န့ၣ် မ့တမ့ၢ်တၢ်တဘ့ၣ်န့ၣ်ဘၣ်ခွါ န့ၣ်အဝဲဒၣ်သုသၢဂၤန့ၣ်ဒီး တသ့ၣ်ညါယံၤဘၣ် နာ်က့သ့ၣ်ဒီး တၢ်လီၢ်တၢ်ကျဲ အဝဲဖဲဖဲန့ၣ်တတီၤဒီး တၢ်ဟီၣ်ခိၣ်ညၣ်တ့ၢ်ဂ့ၤလီၤဒီး သုသၢဂၤန့ၣ် ဖဲးဝဲဖဲန့ၣ် ဒီးမံဝဲတုၤလၢမုၢ်ဝါထီၣ်လီၤန့ၣ်နီၤ ဖီအီၣ်ဝဲတ့ၤအီၣ်ဝဲ အီၣ်ဝဲ မ့ၤဖိထံဖိဝံၤလီၤ သုသၢဂၤက့ၤလီၤနၤ တဂၤလၢခုး တဂၤလၢသံန့ၣ်ပှၤ နၤလဲၤကျီ ယၤလဲၤကျီ နၤလဲၤကျီ ယၤလဲၤကျီနီၤ ကျီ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 ဒီနံၤ သုသၢဂၤန့ၣ် ပှၤ ကျီတုၤလၢမုၢ်ဘၣ်လီၤဒီး သုသၢဂၤန့ၣ်နီၤ ဟးက့ၤကဒီးန့ၣ်နၤ ဟးက့ၤန့ၣ်နီၤ မ့ၢ်ဘၣ်တဲန့ၣ် ဘၣ်ဃးလၢခုးန့ၣ်နီၤ တဂၤတဘ့ၣ်န့ၣ် ကျီဝဲဒၣ်န့ၣ် ပှၤထီၣ်ဘးမးဝဲဒၣ် တဂၤသၢသီသၢသီနၤ တုၤမ့ၢ်လၢထီၣ်ဘးသၢသီသၢသီလီၤန့ၣ်နီၤ ကစၢၢ်တလူၢ်န့ၣ် တၢ်တကပၤလၢအသုသ့ၣ်ကွၢ်ဝဲဖျါန့ၣ် အဖဲးဝဲဒၣ်ကၠီဖ့လ့ကလၤလီၤဒီး သုသၢဂၤန့ၣ်နီၤ အိၣ်က့ၤလၢကဘၣ်လိဃ့က့ၤဝဲဒၣ် သ့ၣ်ဃ့ဝါဃ့သ့ၣ်တဖၣ်န့ၣ် ပှၤကိးယဲလဲၣ်သ့ၣ်ညါဘၣ်နီၤ မ့ၢ်လိကီဃီဧါ ယတယာ်တဘၣ်ယံၤဘၣ်နီၤ ဖဲန့ၣ်နီၤ ဖဲအသုသၢဂၤန့ၣ် လိဝဲဒၣ်သ့ၣ်န့ၣ် လိဝဲဒၣ်သၢနံၤ လွံၢ်နံၤလီၤ ပှၤသ့ၣ်လၣ်အူသ့ၣ်တဖၣ်န့ၣ် မၤသး တၢ်ဃ့ထီၣ်ကၠီထီၣ်ခဲလၢာ် ကၠီပျီထီၣ်ဒီးသုသၢဂၤလဲၤ ဒွဲၣ်က့ၤဝဲန့ၣ် ဒွဲၣ်က့ၤဝဲဝံၤလီၤဒီး ဂိၢ်က့ၤဝဲ မၤပျီက့ၤဝဲဝံၤလီၤ ပှၤမ့ၢ်ဘၣ်တဲလၢဖုၣ်နီၤ အသုသၢဂၤန့ၣ်နီၤ မၤဝဲဒၣ်တၢ်ဖံးတၢ်မၤ ပှၤလဲၤမၤဝဲဒၣ်အသးဘျ့ဘျ့ဆီဆီနီၤ တၢ်ကီတၢ်ခဲကဲထီၣ်သးဒီးအသုနီတမံၤဘၣ် ဒီးမၤဝဲဒၣ်န့ၣ်နီၤ တုၤလၢထိၣ်လီၤဝဲဘှဲၣ်လီၤဝဲဝံၤခဲလၢာ်ကၠီပျီနၤ တုၤလၢထိၣ်လီၤဝဲဘှဲၣ်လီၤဝဲဝံၤခဲလၢာ်ကၠီပျီလီၤန့ၣ်နီၤ ဘၣ်ဃးလၢဝဲဒၣ် ဖါထးဝ့ၤန့ၣ် တဲဝဲကဲ တီသူ ကဲကိးပြ့ၤနီၤ အဝဲဒုးထိၣ်လီၤဒုးဘှဲၣ်လီၤဒုးဝံၤလံနီၤ. အဃိန့ၣ်တမံၤဂ့ၤတမံၤန့ၣ် ဝဲဒုးတၢ်ဆၢကတီၢ်ဒုး တၢ်ဆၢကတီၢ်ဒုးလီၤဟိလံ တဲဝဲ. တၢ်ဆၢကတီၢ်လီၤဟိအဃိန့ၣ်ဒီး ခဲမုၢ်ဆ့ၣ်တဂီၤဒီး မၤဒ်လဲၣ်အံၤ ပကလဲၤဟးကွၢ်ကီညီတၢ်လၢ ပှၢ်မုၢ်သီထိပူၤထံဧါနၤ တဲဝဲ. ဒီးပကခးအီၣ်ဒီးထိၣ်ဖိလံၣ်ဖိ တဲဝဲ. ဒီးဘၣ်ဃးလၢလ့ကွးဖိသဲးအိၣ် အသုတ့ဝဲ, ဒီးဘၣ်ဃးလၢချံၣ်ဖိသဲးပျၢ်ဖိသဲးအိၣ်နီၤ ဒ်သိးဒီးဘီဖိသဲးအိၣ်လီၤ. ဘၣ်ဃးလၢအဝဲဒၣ်ကျိဒုးတအိၣ်ဒံးဘၣ် တၢ်ဆၢကတီၢ်ဖဲန့ၣ်ဘၣ်ဒီးဒုး ဒီးဖဲလဲၣ်န့ၣ်နီၤ ဘၣ်ဃးလၢဖါတီသူဒီးဖါကိးပြ့ၤန့ၣ် တဲဝဲအၢဒီး တဲဝဲထးဝ့ၤ ဒီးမၤဘၣ်ဧါနၤ တဲဝဲဒီး မ့ၢ်ဘၣ်လဲၤတလဲၤဧါနီၤ ထိၣ်လီၤဘှဲၣ်လီၤဒီးဝံၤကိးဂၤဒဲးလံက့ၤ. မ့မ့ၢ်ယကဲနီၤဒီး ခဲမုၢ်ဆ့ၣ်တဂီၤဒီး အဝဲပကဘိၣ်ထီၣ်ဒီးမ့ၤဘိၣ်ထံဘိၣ်ဂၤဘိၣ်ဂၤဘိၣ်လီၤ. အဃိဒီးပကဟးကွၢ်ကီညီတၢ်တထံၣ်နၤ. သ့လီၤ သ့လီၤ ဘၣ်နီၤ မၤထးဝ့ၤ ပသၢဒီးပကဟးကွၢ်ကီညီတၢ်တထံၣ်နၤ. ဖဲနီၤမ့ၢ်ဘၣ်တဲကဒီးန့ၣ်နီၤ တုၤလၢမုၢ်ဝါထီၣ်ကဒီးတဂီၤနီၤ ပကတဲလၢအဖုၣ်လီၤ. တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ်နီၤ ဘၣ်ဃးလၢဖါထးဝ့ၤမ့ၢ်ဂ့ၤ ဖါတီသူမ့ၢ်ဂ့ၤ ဒီးဖါကိးပြ့ၤန့ၣ်နီၤ ကဲဆၢထၢၣ်ဖီအီၣ်တ့ၤအီၣ်ဝဲဝံၤလီၤဒီး ဘိၣ်ထီၣ်ဒီးမ့ၤဘိၣ်ထံဘိၣ်ဂၤဘိၣ်ဂၤဘိၣ်နၤ. ဘိၣ်ထီၣ်မ့ၤဘိၣ်ထံဘိၣ်ဝံၤလီၤဒီး သုသၢဂၤန့ၣ် အီၣ်တ့ၤထီၣ်ဝဲဒၣ်သူၣ်ဖိသးဖိဒီးမ့ၤဖိထံဖိဒီးစဲးဖိတမှဲၤဖိနၤ. ဝံၤလီၤ ကၠီထီၣ်ဒီးလ့ကွး ကၠီထီၣ်ဒီးချံၣ် ကၠီထီၣ်ဒီးပျၢ်သ့ၣ်ဘၣ်. ဖဲန့ၣ် စံၣ်လီၤဒီးလဲၤဝဲဒၣ်တၢ်န့ၣ်နၤသၢဂၤန့ၣ် လဲၤန့ၣ်နီၤ တမ့ၢ်လၢက့ၤဝဲဒၣ်လၢအဒူအသဝီတကပၤဘၣ်. လဲၤတၢ်န့ၣ် ပှၤဝဲဒၣ်န့ၣ်လဲၤယံၤထီၣ်ဝဲနၤဧၢ သုသၢဂၤန့ၣ် ဒီးလဲၤန့ၣ်နီၤ ထံၣ်ဝဲဒၣ်ဒ်သိးဒီးထိၣ်ဖိလံၣ်ဖိသဲးန့ၣ်နီၤ သုသၢဂၤန့ၣ်တခးဝဲဘၣ်. ဟးကွၢ်ကီဝဲဒၣ်တၢ်ယဲန့ၣ်နီၤ ဖီသ့ၣ်တဖၣ်န့ၣ် ဖးထီၣ်လၢသ့ၣ်ခံန့ၣ် ပှၤဘီဘီလါလါဟ့ဟ့ကယၢ်ပာ်န့ၣ်နီၤ ကွၢ်ကီဝဲဒၣ်တၢ်ဒီး လဲၤယံၤထီၣ်ယံၤထီၣ်နၤ သုသၢဂၤန့ၣ် ပှၤသူၣ်ခုသးခုဒိၣ်လီၤက့ၤနၤ ဒီးဆူၣ်ခ့ အဝဲဒၣ်န့ဆၢၣ်သ့ၣ်တဖၣ်န့ၣ် အ့နၤဒီးဂ့ၤဒီးက့ၤနၤ တၢ်လီၢ်တၢ်ကျဲဖဲန့ၣ် ဒီးသ့ၣ်တခိၣ်ခိၣ်ဒိၣ် ဝၣ်တခိၣ်ခိၣ်ဒိၣ်နၤဧၢ. ဒီးသုသၢဂၤန့ၣ်နီၤ မ့ၢ်ဘၣ်တဲန့ၣ် ပှၤလဲၤယံၤထီၣ်ယံၤထီၣ်လီၤ လဲၤခီဝဲဒၣ်ပှၢ်လၢအဂၤတဘ့ၣ်ကဒီး လဲၤခီပှၢ်လၢအဂၤတဘ့ၣ်လီၤန့ၣ် သုသၢဂၤန့ၣ်ဒုးတကျၢၤနီတမံၤဘၣ်ဖဲန့ၣ် ဘၣ်ဃးလၢသုသၢဂၤန့ၣ် တၢ်မၤကဒါက့ၤဝဲဒၣ်အမဲာ်လံ. တၢ်မၤကဒါအမဲာ်လီၤန့ၣ်နီၤ ဘၣ်ဃးလၢ ဖါတီသူဒီးဖါကိးပြ့ၤဒီးဖါထးဝ့ၤန့ၣ်နီၤ ဘျီန့ၣ်ဒီး ကွၢ်ထီၣ်ဝဲဒၣ်လၢမူခိၣ်န့ၣ် အ့ဟ့ တဲဝဲထးဝ့ၤ အၢဒီးတၢ်ဒီးမုၢ်ဘၣ်လီၤညီမုၢ် မ့ၢ်ဧါ တဲဝဲပှၤတၢ်န့ၣ်လီၤဂာ်ဒ်သိးဒီး သုသၢဂၤန့ၣ် တၢ်မၤသးပ့ၤနီၣ်အသူၣ်အသးန့ၣ်ဧါ. ဖါထးဝ့ၤကွၢ်ထီၣ်တခီန့ၣ်နီၤ အ့ဒီးတၢ်ဒီး မုၢ်ဘၣ်လီၤညီလၢ 4 နၣ်ရံၣ် 5 နၣ်ရံၣ်လံ ကစၢ်ဧၢနၤ ဖါထးဝ့ၤတဲ ဒီးတၢ်အံၤဒီး မုၢ်ဟါဆံး မုၢ်ဘၣ်လီၤဆံး မးတနီၣ်သးဘၣ် ပြူက့ၤကလၤ ကဲကဲကဲ တီသူ ကဲကိးပြ့ၤ ဒီးတၢ်အံၤမၤသးဒ်လဲၣ်အံၤ ပကဘၣ်က့ၤဧါ မ့တမ့ၢ်ဒီး ပကဘၣ်ဃုတၢ်လီၢ်တၢ်ကျဲဧါ. ဖါတီသူတဲအီၤ တလိၣ်လၢၤဘၣ် အဝဲဒၣ်ထးဝ့ၤနီၤ တက့ၤလၢၤဘၣ် က့ၤသ့ၣ်ဘၣ်ဒီးဒုးတတုၤဘၣ် တၢ်ပစးထီၣ်ဟးလၢဂီၤခီန့ၣ် ဒီးတုၤလၢမုၢ်ဘၣ်လီၤ 3 နၣ်ရံၣ် 4 နၣ်ရံၣ်ဘျီဒုးဒီး တမံၤတမံၤဒီး ကဲ ပကဃုကွၢ်တၢ်လီၢ်တၢ်ကျဲဖဲနီၣ်တခွ့တခီဒီး ပကဖဲ ပကမၤပျီထီၣ်ညီတၢ်ထံၣ်နၤ. ဒီးသုသးန့ၣ်ဒီးတကျၢၤဝဲဒၣ်မိၤဆိ အတၢ်ဖံးတၢ်မၤဒီးတကျၢၤဝဲဒၣ်ဒ်သိးဒီးမိၤဆိတၢ်သိၣ်တၢ်သီအံၤဘၣ် ဟးလၢပှၢ်ပူၤန့ၣ် ဘၣ်ဒီးတနၢ်ဟူတနၢ်ပှ့ၤဝဲဒၣ်ဘၣ်ဝဲဒၣ်နီတဘျီအံၤဘၣ်နီၤ. လၢပှၤမံလၢပှၢ်ပူၤန့ၣ် အဝဲဒၣ်ပှၤဘၣ်တ့ထီၣ်ဝဲဒၣ်ဒဲဖိဆီန့ၣ် ဘၣ်ဒီးဒုးအသုန့ၣ်တကျၢၤဝဲယံၤဘၣ်. ဖဲအံၤန့ၣ်နီၤ သုသးန့ၣ်ဒီးဟးဃုကွၢ်ဝဲဒၣ်တၢ်လီၢ်တတီၤနီၤ ကွၢ်တၢ်လီၢ်တတီၤန့ၣ်နီၤ အိၣ်ဝဲဒၣ်ဒီးသ့ၣ်ဖးဒိၣ်ထူၣ်ဖဲန့ၣ် အိၣ်ဒီးသ့ၣ်ဖးဒိၣ်ထူၣ်န့ၣ် ပှၤတၢ်ပျီဒုးပျီ နမ့ၢ်ဘၣ်ကျီပျီက့ၤ နကျီပျီတစဲးဖိတမှဲးဖိန့ၣ်ဝံၤလီၤန့ၣ်ဧါ. ဖဲလီၤဒီးဖါထးဝ့ၤန့ၣ်နီၤ တဲဝဲကဲ တီသူကဲကိးပြ့ၤနီၤ ပကမံညီဖဲအသ့ၣ်တထူၣ်အခီၣ်ထံးလီၤ. အဃိန့ၣ်ဒီးကဲ ပကကျီပျီထီၣ်တၢ်တစဲးဖိတမှဲးဖိနီၤ. ဖဲလီၤသုသးန့ၣ်ကျီန့ၣ် အသုသးန့ၣ်ကျီတကျီ ကျီတကျီ ကျီကျီကျီဝဲတတီၤဖိဒီးကျီဝဲဝံၤလံ. ကျီဝဲဝံၤလီၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဒၣ်တကၠိဖိဒီး ပှၤလၢတၢ်မဲာ်ညါန့ၣ်နီၤ တၢ်သီၣ်မၤဝဲဒၣ် ကြီ ကြီ ကြီနၤဧၢ, အ့ဟ့ၣ်, ဖါထးဝ့ၤန့ၣ်တဲဝဲဟ့ၣ်, တီသူ ကိးပြ့ၤ, နၢ်ဟူဧါ တၢ်သီၣ်လၢတၢ်မဲာ်ညါတခါန့ၣ်, အၢ တဲဝဲနၢ်ဟူဧါဒီး, နၢ်ဟူဒီးဂဲၤဆၢထၢၣ်ကွၢ်ဒံး တဲဝဲ, ပှၤလၢဖါတီသူဂဲၤဆၢထၢၣ်ကွၢ်နၤ, တီသူဂဲၤဆၢထၢၣ်ကွၢ်လီၤန့ၣ်နီၤ ထံၣ်ဝဲဒၣ်လၢပှၤသးပှၢ်တၢ်နၤဧၢ, ဖုသးပှၢ်န့ၣ်နီၤ တၢ်က့ၤဝဲဒၣ်လၢချၢဃံန့ၣ်တကိးတကိး ဝံၤဝဲဒၣ်ဒီးကုတဖျၢၣ်ဃဲဃဲနၤ, အ့ဟ့ၣ် ဖါတီသူတဲဟ့ၣ်, ကီၢ်ပရံထါဝံ နဂဲၤဆၢထၢၣ်ကွၢ်ထံၣ်အလံၤ, ဒီးပှၤတၢ်တခါလီၤဂာ်ဘၣ်ယၤလၢပှၤသးပှၢ်က့ၤဝံတကုတဂၤလဲၣ်တဲဝဲ, အ့ မ့ၢ်ဝဲလဲၣ်, ဝံဖံလီၤဒုဒီး သုခံဂၤန့ၣ်ဂဲၤထီၣ်နၤ, ဂဲၤထီၣ်လီၤဒီးကွၢ်ဝဲ, မ့ၢ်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 , တီသူ, ကဲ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  ဖါထါဝံတဲအီၤ, တမံၤတမံၤဒီး ပကပိာ်ထီၣ်ညီ ဖုသးပှၢ်န့ၣ်အခံဒီး အဝဲဒၣ်ပကကိးကၠိဒံး ကိးကၠိလီၤ ပကလဲၤမံကွၢ်လၢအဟံၣ်ထံၣ်နၤ, မ့ၢ်မံလၢအဟံၣ်ဒီးဘၣ်ဒီးဒုး အဝဲဒၣ်ဒီးကပူၤဖျဲးဒိၣ်တကဲး, လီၤသုသးန့ၣ် ဝံထီၣ်ဝဲဒၣ်အထၢၣ်ဖိမီၤဖိလီၤဒီး အလၤ လဲၤလူၤဝဲတကၠိဖိလီၤ ကိးဝ့ၢ်ဖု, ဝ့ၢ်ဖု, ဝ့ၢ်ဖု, တၢ်တကိးဆီဒီး လီၤသုသးလဲၤစံၣ်ဖြီ, ဖြီဖြီဖြီဘိးထီၣ်, ဘိးထီၣ်ဘိးက့ၤတုၤလီၤကိးဝ့ၢ်ဖု, ဝ့ၢ်ဖု, ပှၤဖုသးပှၢ်န့ၣ် မၤထီၣ်ဝဲဒၣ်ခိၣ်ရီကလာ် ကွၢ်ထီၣ်ဝဲဒၣ် ဖါတီသူဒီးဖါကိးပြံဒီးဖါထါဝံန့ၣ် နံၤထီၣ်ဝဲကမူကမူလီၤတဲဝဲဒီး ဘၣ်လီၤဖုလံ ကိးဖု, တမ့ၢ်ဘၣ် ဖါထါဝံတဲအီၤ, ဖု, ဒီးနအိၣ်လၢပှၢ်မုၢ်သီထိပူၤနဟးညီတဂၤလၢ်, ဒီးတဲဝဲဖုလံ, ဖုလံ, ဖုအံၤန့ၣ်နီၤ ဟံၣ်န့ၣ်အိၣ်ဖဲအံၤလီၤအံၤ တဘူးတယံာ်လၢၤဘၣ်, လဲၤတကၠိဖိန့ၣ်တုၤလီၤ, လၢသုသၢဂၤအံၤဟီ, တထံၣ်သုတဲာ်သုတီနီတဘျီဒီး သုဟဲလၢပှၢ်မုၢ်သီထိပူၤဒီး မုၢ်ကဟါလီၤဒီး, တဲဝဲဖုလံ သုတပျံၤတၢ်ဟီ, ဖါထါဝံတဲအီၤဒီးဖု, ပျံၤဒုပျံၤ, ဒီးတၢ်နဖုနတဲနဟံၣ်အိၣ်ဖဲတၢ်မဲာ်ညါလီၤ, နဒူသဝီအိၣ်ဖျဲၣ်ဖျဲၣ်အဃိ တဲဝဲ, ဒူသဝီဒုတအိၣ်ဘၣ်, ဖုလံၤသ့ၣ်အဒူသဝီဒုတအိၣ်ဘၣ်, ဖုအံၤန့ၣ်အိၣ်လၢပှၢ်မုၢ်သီထိပူၤတဂၤလီၤ, ကဲ, သုတၢ်န့ၣ် သုကမံဖဲလီၤ မ့ၢ်ယဲတနၤညါအံၤ, တဲဝဲဖု, ဒီးပကျီလီၤလီၢ်ကျီလီၤလဲကျဲဝံၤလံ, အိၣ်တ့ၢ်က့ၤလၢပကဆ့ၣ်နီၤအူကလံၤလီၤ, ထံၣ်လၢဝဲဒၣ်နဟးက့ၤလီၤဒီး ဆိကမိၣ်သးဒီး တမံၤတမံၤဒီး ဖုနတဲနဟံၣ်အီၤဒုအိၣ်ဖဲတၢ်မဲာ်ညါလီၤ, အဃိန့ၣ် ပကလဲၤမံအီၤဒီးနၤ မ့ၢ်နအဲၣ်ယၤဖု ဒီးမ့မ့ၢ်လၢအဝဲဒၣ်ဖုသးပှၢ်လီၤန့ၣ် ဘျီန့ၣ်ဒုး အဃၣ်ကဒါဝဲဒၣ်ခိၣ်သၣ်ဃ့ရီကလီၤ တဲဝဲ ဒီးဖုလံ, ဒီးနသုလဲၤမံသ့လီၤမၢ်ဖုလံ, တၢ်ကီတၢ်ခဲတအိၣ်ဘၣ်, ဒ်သိးဖုန့ၣ် ဖုအဲၣ်တူၢ်တံၢ်တူၢ်တမှံၤလီၤ တဲဝဲ, ဒီးဖုမ့မ့ၢ်ကဲန့ၣ်ဒီး အဝဲဒီး ကဲကဲကဲ ဟဲကၠီၤနသ့ၣ်မုၢ်ဃာ်လံ တဲဝဲ, အဝဲဒီးယကက့ၤဝံန့ၢ်နၤလၢနဟံၣ်ဒံး ပှၤဘၣ်ဃးလၢဖါထါဝံန့ၣ် ဟ့ၣ်ထီၣ်ဝဲဒၣ်ဖုသးပှၢ်တၢ်န့ၣ် အသ့ၣ်မုၣ်ဒ်သိးဒီးအဃးဘျၢန့ၣ်, ဟံးန့ၢ်ဝဲဝံၤလီၤန့ၣ် ပိာ်ထီၣ်ဝဲဒၣ်ဖုသးပှၢ်အခံန့ၣ် တီန့ၣ်, တီန့ၣ်, တီန့ၣ် တီန့ၣ်တကၠိၢ်ပူၤလီၤအါ, ကွၢ်ကၠိဖုသးပှၢ်တၢ်န့ၣ် အဟံၣ်ဖျါယံလီၤ, ဒီးဘၣ်ဃးလၢဝဲဒၣ်ဖါထါဝံန့ၣ် ကဲပှၤကညီတဂၤလၢတၢ်တဲအါဒီး ကးတၢ်ကဲဒီး, ဖဲလီၤန့ၣ် ကွၢ်ဝဲဘျါနၤ ဖုသးပှၢ်တၢ်ဟံၣ်ဖျၢၣ်အံၤအံၤ ဖးဒိၣ်ဒီးတပြံကဒီးဘၣ် တၢ်အံၤ, ဒီးဟံၣ်ဒုးပှၤတကဆှဲတကဆှီဘၣ်နၤဧၢ, ဖုသးပှၢ်တၢ်န့ၣ်ဟံၣ်န့ၣ်, ဖါထါဝံကွၢ်ကၠိန့ၣ် အဖျါလဲၤဝဲဒၣ်ဃး, ဃး, ဃးယဲန့ၣ်, လဲၤဝဲတတီၤဖိလီၤလဲၤတုၤနၤ, လဲၤတုၤလီၤန့ၣ် ဖါထါဝံန့ၣ်အ့ၣ်, ကွၢ်ဝဲဒၣ်ဒီးဟံၣ်တဖျၢၣ်ဒီးကဲလဲၣ် ဒီးဘၣ်ဃးလၢ အဝဲဒၣ်ချၢဃံဒီး မၤသးဘၣ်အၢဘၣ်သီဒီး, ဆိကမိၣ်သးဒီးအကိပူၤဒီး ကကဆှဲကကဆှီဝဲတစဲးဖိယဲၢ်, မ့ၢ်ဝဲလဲၣ် ဖါထါဝံကွၢ်ဒံး, တၢ်ဟံၣ်တဖျၢၣ်ဒီး အချၢဃံန့ၣ်နးလံဒီးအကိပူၤန့ၣ်နးဒီး, ဒီးတၢ်နၢမၤဝဲဒၣ်ဖ့ရ့, ဖ့ရ့, ဖ့ရ့နၤဧၢ ဖါထါဝံဒုးမၤသး, အသးန့ၣ်လဲၤမၤဝဲဒၣ်ချံကၢကလး, ဒီးမ့ၢ်လၢဖါတီသူဒီးဖါကီၢ်ပြံန့ၣ် တကျၢၤတၢ်နီတမံၤဘၣ်, ဒီးဖုသးပှၢ်န့ၣ်က့ၤတုၤလီၤ, က့ၤထီၣ်လၢဟံၣ်ပူၤန့ၣ်, က့ၤထီၣ်လၢဟံၣ်ပူၤတုၤလီၤဒီးတဲဝဲဖုလံ, ကဲ, သုအိၣ်ဘှံးအိၣ်သါဆိ တဲဝဲနီၤ, ဖဲလီၤသုသးန့ၣ်အိၣ်ဘှံးန့ၣ်, အိၣ်ဘှံးဝဲတတီၤဖိလီၤဒီးဘၣ်ဃးလၢဖုသးပှၢ်န့ၣ် တဲဝဲကဲဖုလံ, ဒီးသုအဲၣ်ဒိးအီၣ်မ့ၤအီထံယၤ ဖါတီသူဒီးဖါကီၢ်ပြံလီၤဒီးတဲဝဲ, အ့ၣ်ဖု, ဟးတၢ်အံၤဒီနံၤတဲဝဲ, မုၢ်ဟါလီၤခီဒုး အ့ၣ် တအီၣ်ဘၣ်တၢ်နီတမံၤဒံးဘၣ်တဲဝဲဖု, ဒီးနတၢ်န့ၣ်မ့ၤဖိထံဖိအိၣ်အီၤ, မ့ၤဖိထံဖိမ့ၢ်အိၣ်ဒီး ပကအီၣ်ယၤတဲဝဲ ဖုသးပှၢ်န့ၣ်တဲအီၤဒီးဖုလံဧၢနီၤ, ဖု မ့ၤဖိထံဖိဒုးအိၣ်ဒံးဘၣ်ဒီးဒုး မ့ၢ်ဆွံဖိန့ၣ်, ကဲနီၤ သုမ့ၢ်အဲၣ်ဒိးအီၣ်ဒီးသုလဲၤအီၣ်ယၤနၤ, ဝဲဖါတီသူဒီးဖါကီၢ်ပြံန့ၣ်နီၤ တဲဝဲဒီးဖု, မ့ၢ်ကဲ နမ့ၢ်လီၢ်ထံလီၢ်အိၣ်ဖျီၣ်, လဲၤဃီၤဖဲတၢ်မဲာ်ညါန့ၣ်တဲဝဲ, မ့ၢ်တပၢၤ ကသူကပၢၤဧါနီၤ တၢ်အီၣ်တၢ်အီအိၣ်ဖဲန့ၣ်လီၤ. ဝဲမ့ၢ်လီၤဒီးဖါထါဝံၤနာ်က့သ့ၣ်ဒီးတကၢထီၣ်ခံက့ၤ, လဲၤဝဲန့ၣ်နၤ လဲၤဃီၤဝဲတုၤလီၤအုၣ်ထီၣ်ဝဲဒၣ်တပၢၤခိၣ်န့ၣ် အါလါလါ, မ့ၤဖိထံဖိအိၣ်တပှၢ်ကတၢၢ်ဒီးနၤ ပၢနၤဖဲလီၤဒီးဖါတီသူဒီး ဖါကီၢ်ပြံန့ၣ်နီၤ ဘုးလီၤမ့ၤဘုးလီၤထံန့ၣ် ပှၤကျးထီၣ်မၤဝဲဒၣ်တမီပူၤ, တမီပူၤ, တမီပူၤနၤ, မ့ၢ်လၢဖါထါဝံၤအီၤဒီးဘၣ်ဃးလၢဖုသးပှၢ်န့ၣ် ကွၢ်အီၤဘျး ဘျးဘျးဘျးလီၤဒီး အဝဲဒၣ်န့ၣ်မၤသးပှၤအီၣ် နၢ်ကၠိဝဲဒၣ်တမီဖိခံမီဖိယဲၢ်နၤဧၢ, ဒီးတကၠိၢ်ဖိလီၤဒီး အီၣ်မ့ၤအီထံဝံၤလီၤဒီး မ့မ့ၢ်လၢ ဝဲဒၣ် ဖါတီသူဒီးဖါကီၢ်ပြံးန့ၣ်နီၤ တဲဝဲကဲဖု အလၢအီၣ်မ့ၤအီထံဝံၤယဲဒီး မဲာ်သၣ်ချံလဲၤဘံၣ်က့ၤ ဘံၣ်က့ၤဒီး ဖုပှၤအဲၣ်ဒိးမံယဲ, နၤဒီးဖုမံယဲတနၤညါဒီး ပသၢဂၤပကဘၣ်မံဖုလီၤ. တဲဝဲဖုလံ, တၢ်ကီတၢ်ခဲတအိၣ်ဘၣ်နီၤ, ဖုဒၢးဖးဒိၣ်ညါ ဖုဒၢးဖျၢၣ်အံၤ, အဃိန့ၣ်န့ၣ် ဖုန့ၣ်နီၤ ဘၣ်ဃးလၢဒၢးခါန့ၣ်အိၣ်ဒီဒူၣ်ညါ, အဃိန့ၣ်ကဲ သုသၢဂၤန့ၣ် ယကဒုးမံသုဒၢးခါန့ၣ် တဂၤတဖျၢၣ် တဂၤတဖျၢၣ်လီၤ. သုဆိကမိၣ်ဆိကမးအံၤလဲၣ်, သုမံမုာ်ဧါ. ဖါတီသူဒီးဖါကီၢ်ပြံးဒီး တဲဝဲအလလလဖု, နမ့ၢ်ဒုးမံဝဲခါဂၤဖျၢၣ်ဖျၢၣ်ဒီး မံမုာ်သုနၤ, မံဘၣ်အယၤပၢ်ယၤဝဲန့ၣ်ဒုး တၢ်ဘှ့ၣ်တၢ်ဘှီလီၤ တဲဝဲဖု. မ့ၢ်ကဲကဲန့ၣ်ဟီဒုဒီးကဲ, ပာ်ဝဲထီၣ်ဖုခံ, လီၤဖုသးပှၢ်န့ၣ်လဲၤဝဲဒၣ်ကၠီကီး, ကၠီကီး, ကၠီကီးန့ၣ် လဲၤလီၤဒီးနၤ, ဘၣ်ဃးလၢ ဒၢးခါန့ၣ်အိၣ်ဝဲဒၣ်သၢဖျၢၣ်နၤ, ဒၢးခါသၢဖျၢၣ်န့ၣ် အိၣ်မၤသးအပိန့ၣ် လီၤဂာ်ဒ်သိးဒီးလၢဆီခီၣ်န့ၣ်, အိၣ်ဝဲဒၣ်တဖျၢၣ်တဖျၢၣ်တဖျၢၣ်သၢဖျၢၣ်မး အိၣ်ဝဲဒၣ်သၢနၢၣ်မး, ဖဲလီၤဒီးဘၣ်ဃးလၢ ဖါတီသူန့ၣ် လဲၤမံဝဲတဖျၢၣ်, ဖါကီၢ်ပြံးန့ၣ် လဲၤမံဝဲတဖျၢၣ်, ဖါထးဝ့န့ၣ် လဲၤမံဝဲတဖျၢၣ်နီၤ, ဒီးဖုသးပှၢ်န့ၣ် လဲၤနဲၣ်ပၠးအီၤတၢ်လီၢ်တၢ်ကျဲဝံၤဒၢးခါဝံၤလီၤ, ဖုသးပှၢ်တၢ်န့ၣ်ဟးက့ၤဝဲဒၣ်ကၠီကီး, ကၠီကီး, ကၠီကီး နံၤဝဲကမူၤကမူၤနၤ, ဒီးမ့ၢ်လၢဖါတီသူဒီးဖါကီၢ်ပြံးအီၤန့ၣ် လဲၤဝဲလီၤလၢဒၢးခါပူၤတုၤဒီး တီၢ်လီၤလၢလီၢ်မံခိၣ်ဒီးမံဝဲဒၣ်ဘျၢယုၢ်ကလါနၤ, တနၢ်ဟူတနၢ်ပှ့ၤတၢ်နီတမံၤလၢၤဘၣ်. မ့မ့ၢ်လၢဖါထးဝ့န့ၣ် အဝဲဒၣ်န့ၣ် မံဒုးပှၤမၤသးဒ်သိးဒီး အသူၣ်တတုၤသးတတုၤဘၣ်နၤဧၢ, အဝဲဆ့နီၤ ဆိကမိၣ်ဝဲဒၣ်တၢ်ယါခီ ယါခီတတီၤလီၤ မုၢ်ဟါတုၤလီၤ. တုၤမ့ၢ်လၢမုၢ်ဟါတုၤလီၤန့ၣ် ဘၣ်ဃးလၢဖါထးဝ့န့ၣ် အဝဲဒၣ်တီၢ်လီၤဝဲဒၣ်လၢ လီၢ်မံခိၣ်န့ၣ်နၤ သးလဲၤဝဲတယၢၢ်တယၢၢ်ဒီး တၢ်အိၣ်မးဝဲဒၣ်ဘှ့ၣ်ယုၢ်ကလါနၤဧၢ, တၢ်အိၣ်ဘှ့ၣ်ယုၢ်တကၠိဖိလီၤ ပှၤလၢဒၢးဖးဒိၣ်တဖျၢၣ်န့ၣ်အပူၤနၤ, တၢ်သီၣ်မးဝဲဒၣ် ကြီ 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 ကြီကြီနၤဧၢ, တၢ်သီၣ်ကြီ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 လီၤန့ၣ်နီၤ ဖါထးဝ့န့ၣ် ပှၤကစီၤထီၣ်ဝဲဒၣ်ခိၣ်ကနၣ်ထံဝဲဒၣ်တၢ်ဃဲဃဲနၤ, တၢ်သီၣ်တခါဒုး ဟဲလိၤဖဲလဲၣ်နၤ, အတၢ်န့ၣ်ဒီးကနၣ်ဝဲတကၠိဖိလီၤဒီးမ့ၢ်ဘၣ်နၤ, တၢ်ဟဲသီၣ်တခါန့ၣ် ဟဲဝဲဒၣ်လိၤလိၤလၢ ဖါတီသူအလီၢ်မံန့ၣ်နီၤ, ဟဲဝဲတုၤလီၤအုၣ်လီၤဝဲဒၣ်ကြဲး သီၣ်မးဝဲဒၣ်ကြဲးနၤ, တၢ်သီၣ်ကြဲးနာ်က့သ့ၣ်န့ၣ်ဒုး မ့မ့ၢ်လၢ ဖါတီသူန့ၣ်န့ၣ် အိၣ်မးဝဲဒၣ်ဘှ့ၣ်ယုၢ်ကလါမံတမံနီၤ ကသါမးဝဲဒၣ်ကြီကြီကြီ, ဒီးတကၠိဖိလဲၣ် တၢ်အုၣ်ထီၣ်ကြဲးဝံၤလီၤန့ၣ်နီၤ တၢ်လဲၤဃီဒၣ်လၢဖါတီသူအိၣ်န့ၣ်, တၢ်လဲၤဃီတုၤလၢဖါတီသူအိၣ်လီၤ ဖီၣ်ထီၣ်ဝဲဒၣ်ဖါတီသူန့ၣ် ပှၤဘ့ၣ်တၢ်အ့ၣ်ဝဲဒၣ်ဖါတီသူကိာ်ဘိနၤဧၢ, လၢဘ့ၣ်တံၢ်ဘျီန့ၣ်နီၤ ဘၣ်ဃးလၢ အဝဲဒၣ်ဖါတီသူန့ၣ် ဘျၢကိးဘၣ်သိမးဝဲဒၣ် မၤစၢၤ မၤစၢၤနၤ, မၤစၢၤမၤစၢၤလီၤဒီး ဘၣ်ဃးလၢ ဖါထးဝ့န့ၣ် ကနၣ်ဝဲအံၤ ဒီးမတၤဒုးဒီးလံနၤ, ဖါတီသူအကိးဒီးမၤစၢၤ မၤစၢၤတၢ်လဲၤကဘူးဒီး ဖါထးဝ့အီၤဒီး ဆိကမိၣ်တမံၤတမံၤဒုး ဝဲဒုးတကိးလီၤဒုး မ့ၢ်သံသံဒ်သိး မ့ၢ်မူမူဒ်သိးယၤနၤ, ဖါထးဝ့န့ၣ် တအၢထီၣ်ခံအီၤလဲၤဃီဝဲ ဖြီဖြီဖြီ အုၣ်ထီၣ်ဝဲဒၣ်ကြဲးန့ၣ်, အုၣ်ထီၣ်ကြဲးဒီးဃ့ၢ် တထံၣ်ဖါတီသူဒီး, တထံၣ်ဖါတီသူအီၤလီၤဒီး ပှၤဝဲဂဲၤဆၢထၢၣ်ကွၢ်တၢ်တကၠိဖိလဲၣ်ဖဲန့ၣ်, လၢဖါကီးပြံးအလီၢ်မံန့ၣ်နီၤ သီကဒီးဝဲဒၣ်မၤစၢၤက့ၤ မၤစၢၤက့ၤနၤထးဝ့ဧၢ မၤစၢၤက့ၤ, အလၤဖဲလီၤဖါထးဝ့ဒုးတယာ်တၢ်တုၤဘၣ်လၢၤတဘျီန့ၣ်, လဲၤဃီၤကဒီးဘျီန့ၣ်နီၤ ကွၢ်ဝဲဒၣ်လၢဖါကီးပြံးအလီၢ်မံန့ၣ်အီၤ, ထံဖါကီးပြံးဘၣ်, တလဲၤတုၤဖဲန့ၣ် တၢ်အိၣ်ဘှ့ၣ်ယုၢ်ကဒီးနၤ, နၤ ဖါထးဝ့န့ၣ် ဆၢထၢၣ်ဆိကမိၣ်တၢ်တကၠိဖိနၤဧၢ, ဆိကမိၣ်တၢ်တကၠိဖိလီၤ မ့ၢ်လၢဖါတီသူန့ၣ်နီၤ ကိးကဒီးလံနီၤ မၤစၢၤက့ၤ ကီးပြံး, မၤစၢၤက့ၤ တီသူဧၢ, မၤစၢၤ မၤစၢၤနၤ, ပှၤဖဲလီၤဖါထးဝ့န့ၣ် ဟးက့ၤဃၣ်ကဒီးလီၢ်ခံနၤ, ဟးက့ၤဃၣ်ကဒီးလီၢ်ခံလီၤန့ၣ်နီၤ ဟဲတုၤဒၣ်လၢဖါတီသူလီၤဒီးမ့ၢ်ဘၣ်နၤ, ဖါတီသူန့ၣ်န့ၣ်နီၤ ဘၣ်ဃးလၢတၢ်နါတဒုနၤ, တၢ်နါတဒုန့ၣ်န့ၣ်နီၤ မဲာ်သၣ်ချံန့ၣ် အိၣ်မးဝဲဒၣ်ဘှ့ၣ်ကတဲာ်ကလး, ကဲထီၣ်မးဝဲဒၣ်ဖါတီသူအကိာ်ဘိတကိာ်ဘိန့ၣ်န့ၣ်နီၤ ကဲအ့ၣ်လီၤဝဲလဲၣ်, လၢက့ၤအ့ၣ်လီၤလီၤန့ၣ် ဖါထးဝ့န့ၣ် ကိးပသူမးဝဲဒၣ် ဟဲ မၤယဲန့ၣ်တဂ့ၤ ဘၣ်ဆဲးဘၣ်လၢဖါထးဝ့ကလဲၤဃီၤလီၤန့ၣ် တၢ်နါတဒုန့ၣ် ဖီထီၣ်ဝဲဒၣ် ဖါတီသူအခိၣ်န့ၣ် ဖီထီၣ်ဖါတီသူအခိၣ်လီၤ အဝဲဘၣ်ဝဲဒၣ်ဖါတီသူကိာ်ဘိန့ၣ် ကျီး လၢကျိးလီၤပှၤဖါထါဝ့ပတုာ်ခရံလီၤနၤ, ပတုာ်ခရံလီၤန့ၣ်နီၤ တၢ်နါတဒုနံၤထီၣ်မးဝဲဒၣ် ဝဲဒုးတကၠိၢ်ဖိဒုးဘၣ်နၤလီၤ ဘၣ်နၤလီၤ. ဖဲန့ၣ်လီၤဖါထါဝ့န့ၣ်နီၤ, တဘျီန့ၣ်ဒီး ဖဲအဝဲဒၣ်ဆိကမိၣ်တၢ်ကဟဲက့ၤစံၣ်ဆၢကတီၢ်န့ၣ်န့ၣ်နီၤ, လၢအဝဲဒၣ်ဖါကီၢ်ပြ့းအလီၢ်မံန့ၣ် သီၣ်လီၤလံ, အမၤစၢၤက့ၤ ထါဝ့, မၤစၢၤက့ၤ တီၢ်သူဧၢ, မၤစၢၤ မၤစၢၤ. ပှၤဖါထါဝ့န့ၣ်နီၤ လဲၤဃီကဒီးဝဲဒၣ်လၢ ဖါကီၢ်ပြ့းအအိၣ်န့ၣ်, လဲၤဃီလၢဖါကီၢ်ပြ့းအအိၣ်လီၤန့ၣ်နီၤ, မ့ၢ်ဘၣ်ဖါကီၢ်ပြ့းန့ၣ် အိၣ်လၢလီၢ်မံခိၣ်နီၤ, ပှၤဟၢဖၢဖျၢၣ်န့ၣ်နီၤ, တၢ်နါအိၣ်ဖဲန့ၣ်တဒူၣ်န့ၣ် ထုးအီၤဝဲဒၣ်အသူၣ်ဖိအပှ့ၤဖိန့ၣ် ဒီးအသွံၣ်ကိၢ်ထံကိၢ်ယဲၢ်န့ၣ်နီၤ, ထံၣ်ဝဲဒၣ်လၢဖါထါဝ့ဟဲဃီၤလီၤန့ၣ်နီၤ, တဲဝဲထါဝ့အီၤကံၣ်, ထါဝ့အီၤကံၣ်နၤ. ပှၤဖဲလီၤဖါထါဝ့ဒုး ကွၢ်ဝဲဒၣ်တကိးဂၤဒုးတညီလၢၤဘၣ်, ဝဲဒုးမၤစၢၤသ့မၤစၢၤတသ့ဘၣ်, မၤစၢၤသ့မၤစၢၤတဘူၣ်ဘၣ်, ဝဲဒုးတကိးတဲလၢကံၣ်ဒုးဘၣ်ကံၣ်လီၤ. ဖဲလီၤဖါထါဝ့န့ၣ်နီၤ မ့ၢ်ဟံၣ်န့ၣ်ထီၣ်အဖုအသ့ၣ်ညါဘၣ်, က့ၤကံၣ်တခွဲးဃီၤမးဝဲဒၣ်လၢဒ်သိးဒီးကျဲပီးန့ၣ် ညိလီၤမးဝဲဒၣ်လၢကီၢ်လါဒဲန့ၣ် ဘၣ်အူလီၤနၤ. လၢဘၣ်အူလီၤန့ၣ်နီၤ ဖါထါဝ့န့ၣ် တဘျီန့ၣ်ဒုးကံၣ်လီၤနၤ. ကံၣ်န့ၣ်နီၤ ကွၢ်လၢခိၣ်ကတိၤနါကနၢလီၤ, ဝဲဒုးတုၤဖဲလဲၣ်တုၤဖဲလဲၣ်ဒုးသ့ၣ်ညါဘၣ်, က့ၤဘူးထီၣ်လၢဒူအသဝီဒုးသ့ၣ်ညါလၢၤဘၣ်. ဖါထါဝ့န့ၣ် ကံၣ်တကံၣ် ကံၣ်တကံၣ်နၤ, ကံၣ် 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 ကံၣ်ဝဲဒၣ်တတီၤဖိလီၤန့ၣ်နီၤ, မ့ၢ်ဘၣ်ဖါထါဝ့နီၢ်သးကွၢ်ထီၣ်လၢ မူခိၣ်န့ၣ် ဘၣ်ဆဲးဘၣ်လါန့ၣ် ကပီၤဝဲဒၣ်တတီၤ, ဖါထါဝ့ခိၣ်ထံတခိၣ်ထံန့ၣ် ဖါထါဝ့ကံၣ်ကီကီ နီၣ်ဘၣ်က့ၤဝဲဒၣ်လၢ အဝဲဒၣ်ဖါတီသူတဲအီၤ ဖဲလါသံလါပှဲၤဆၢကတီၢ်န့ၣ်န့ၣ်နီၤ, ဘၣ်ဃးလၢတၢ်ဝံတၢ်နါတဒူၣ်န့ၣ်ဂဲၤဒၣ် အဃိန့ၣ်နီၤ ဘျီန့ၣ်ဖါထါဝ့ဒုးပှၤသ့ၣ်ညါလံ, ဘၣ်ဒီးသကိးခံဂၤဒုး သံတပှၢ်ကတၢၢ်, တမ့ၢ်တၢ်မၤကဒါယမဲာ်လၢၤဘၣ်, ဖါထါဝ့န့ၣ် ကံၣ်တကံၣ် တၢ်နါအီၤဒုးဒီး လူတလူ လူတလူ လူလူလူဝဲတတီၤဖိလီၤ, ပမ့ၢ်ဘၣ်တဲလၢအဖုနီၤ, ဖါထါဝ့န့ၣ် ကံၣ်န့ၣ်တအိၣ်ဘှံးတအိၣ်သါနီတတီၤဘၣ်, ကွၢ်လၢခိၣ်ကတိၤနါကနၢန့ၣ် လဲၤကံၣ်ဝဲဒၣ်န့ၣ်နီၤ, ကံၣ်ဝဲဒီနၤတုၤလၢ မုၢ်ဝါထီၣ်ဖဲ 5 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤ တၢ်ဟဲကပီၤထီၣ်န့ၣ်လီၤ. တၢ်ဟဲကပီၤထီၣ်ဒီး တၢ်နါတဒူၣ်န့ၣ်ဒီး တလူၤအီၤလၢၤက့ဘၣ်, ဘၣ်မုၢ်ဆါခီန့ၣ် တဂဲၤဒၣ်ယံဘၣ်တၢ်ဒူၣ်အံၤ ဒီးဖဲန့ၣ်နီၤ ဖါထါဝ့န့ၣ် ကံၣ် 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 ကံၣ်ဝဲတတီၤဖိဒီး ကဘၣ်ဝဲဒၣ်ဖဲ မုၢ်ဝါထီၣ် 6 နၣ်ရံၣ်ဘျဲၣ်ဘျဲၣ်လီၤဒီး ပှၤ လဲၤထံၣ်ဝဲဒၣ်လၢ လ့ၣ်ကျိၤတလိၣ်နၤဧၢ, လ့ၣ်ကျိၤတလိၣ်န့ၣ်နီၤ ဒ်သိးဒီးပှၤဒူဖိသဝီဖိန့ၣ် လ့ၣ်ထီၣ်လ့ၣ်လၢာ်န့ၣ် ပှၤလ့ၣ်ကျိၤန့ၣ်သီ, ပှၤခီၣ်လီၢ်သဲးအိၣ်လီၤ ဖါထါဝ့န့ၣ်နီၤ ပိာ်ထီၣ်ဝဲဒၣ် လ့ၣ်ကျိၤကျိၤန့ၣ် ပိာ်ထီၣ်လ့ၣ်ကျိၤကျိၤန့ၣ် ပှၤတီန့ၣ် တီန့ၣ် တီန့ၣ်န့ၣ်နီၤ တလိၣ်တဲလၢၤဘၣ်, အမဲာ်သူၣ်အမဲာ်သၣ်အစုဒဲးအခီၣ်ဒံးဧါန့ၣ်နီၤ သွံၣ်လီၤပှီၤယုၢ်နီၤ ဘၣ်ဒီးသ့ၣ်ဒံးအဝါဒံးအတၢ်ဆူၣ်အတၢ်မဲာ်ဧါ တကျၢၤဘၣ်, ဖါထါဝ့န့ၣ် ပိာ်ထီၣ်ဝဲဒၣ်လ့ၣ်ကျိၤန့ၣ်လဲၤ လဲၤလဲၤလဲၤဝဲတကၠိၢ်လီၤ, လၢတၢ်မဲာ်ညါန့ၣ်နီၤ လ့ၣ်ဟဲသီၣ်မၤဝဲဒၣ်တီၤကျီး တီၤကျီး တီၤကျီးတခီနၤဧၢ, လ့ၣ်ဟဲသီၣ်လီၤဒီးဖါထါဝ့န့ၣ် ဘျီန့ၣ်ဆ့ၣ်နီၤအိၣ်ဝဲဃဲ ဖဲလ့ၣ်ကျိၤန့ၣ်, ဆ့ၣ်နီၤအိၣ်ဃဲတကၠိၢ်ဖိလီၤဒီး မ့ၢ်ဘၣ်လ့ၣ်ခိၣ်န့ၣ်န့ၣ်နီၤ ဟဲပၢၢ်ထီၣ်ဝဲဒၣ်လၢ ဖုသးပှၢ်တဂၤ, ဖုသးပှၢ်န့ၣ်နီၤ ခိၣ်ဆူၣ်န့ၣ်အိၣ်မးဝဲဒၣ်ဝါဟၢကလၤ, ဟဲတုၤဝဲဒၣ်ဖဲ ဖါထါဝ့လီၤဒီး အဝဲပတုာ်ဝဲဒၣ်လ့ၣ်ဖုကလၤ, ပတုာ်လ့ၣ်လီၤကွၢ်လီၤဝဲအံၤ, ဒီးဖုလံၤဂၤဒီး မ့ၢ်အဘၣ်ကဒီးမတၤဒ်လဲၣ်, နတၢ်ဒီးသွံၣ်လီၤပှီၤယုၢ်လီၤ, ဖဲလီၤဖုသးပှၢ်စံၣ်လီၤဝဲထၢ, စံၣ်လီၤထၢလီၤတဲအီၤဒီးဖုလံၤ ဒီးနမၤလီၤနတၢ်အံၤ, သွံၣ်လီၤပှီၤယုၢ်တဘၢဘၢအံၤ, ဖါထါဝ့တဲအီၤဒီးဖုဧၢ, နီၢ်သ့ၣ်ညါဘၣ်နတဲဝဲ, ယၤအံၤန့ၣ် ယဟးစံၣ်တမှံစံၣ်တီကျီၤလီၤ ကကဲန့ၣ်, ဘၣ်ဃးလၢတၢ်ဝံတၢ်နါန့ၣ်လူၤယၤ, ပှၤဖုသးပှၢ်န့ၣ်ဂ့ၤဂ့ၤမၤခိၣ်လီၤနၤဧၢ, ဖုသးပှၢ်တဲအီၤဒီးဖုလံနီၤ, တၢ်ဝံတၢ်နါလူၤနၤဒုး ဘၣ်ဒီးဒုး ဖုဒုးဖုသ့ၣ်ညါလံနီၤ, အံၤ ခဲကဲန့ၣ် ဘၣ်ဃးလၢဝဲဒၣ်ပလ့ၣ်ကျိၤတဘိအံၤန့ၣ် ကဲဝဲဒၣ်ပှၤတဘ့ၣ်ဃီလၢတၢ်ဝံတၢ်နါလူၤနၤအဆၢလီၤ. ကျဲလၢလၢန့ၣ်တကပၤန့ၣ် ကဲဝဲဒၣ်ပှၢ်လၢအဂ့ၤတဘ့ၣ်, ဒီးကျဲလၢလၢတကပၤန့ၣ် ကဲဝဲဒၣ်ပှၢ်လၢအအၢတဘ့ၣ်လီၤ ဖုလံ. ကဲတမံၤတမံၤဒီး ဖုဒုးတလဲၤညီလၢခုးလၢသံလၢၤဘၣ် ဖုလံ. ကဲ ထီၣ်လၢဖုလ့ၣ်ပူၤအံၤ ဖုက့ၤကူစါယါဘျါက့ၤနၤတစဲးဖိတမှဲဖိ ဝဲဖဲလီၤဘၣ်ဃးလၢဝဲဒၣ်ဖါထါဝ့န့ၣ် တကၢထီၣ်ဝဲဒၣ်အခံန့ၣ်န့ၣ်တန့ၣ်န့ၣ် မ့ၢ်ဒီးဖုသးပှၢ်န့ၣ် ဖီၣ်ထီၣ်ဝဲဒၣ်ဖါထါဝ့စုလီၤဒီး ဖုသးပှၢ်န့ၣ်က့ၤ မူဝဲဒၣ်ဖါထါဝ့လၢလ့ၣ်ပူၤန့ၣ် က့ၤဝဲလၢလ့ၣ်ပူၤတုၤလီၤန့ၣ်နီၤ ဘၣ်ဃးလၢဖုသးပှၢ်န့ၣ် တလဲၤဝဲဒၣ်လၢ အတၢ်ဖံးတၢ်မၤလၢအခုးလၢသံလၢၤဘၣ်နီၤဘၣ်ဒီး ဒီးဝဲဒၣ်န့ၣ်ဝံၣ်ကဒါလ့ၣ်ခိၣ်လီၤဒီးက့ၤကဒါဝဲန့ၣ်နၤ အဝဲက့ၤဝဲတုၤလၢအဟံၣ်လီၤဒီး ဖါထါဝ့န့ၣ် လဲၤထီၣ်လၢဟံၣ်ပူၤတုၤလီၤဒီးပှၤ အဝဲမၤကဆှီက့ၤဝဲဒၣ်ဖါထးဝ့အလိၤနီၤ, ဘၣ်ဃးလၢတၢ်ဆူၣ်ဖိတၢ်မဲဖိသ့ၣ်တဖၣ်န့ၣ် အဝဲထဲးထီၣ်က့ၤဝဲဒၣ်ခဲလၢာ်ကၠီပျီဝံၤလီၤန့ၣ် ဖုသးပှၢ်န့ၣ် ကူဆါယါဘျါက့ၤဝဲဒၣ် ဘၣ်ဃးလၢဖါထးဝ့န့ၣ် တသီဘၣ်တသီ တသီဘၣ်တသီနၤ, ကူဆါဝဲဒၣ်ဖါထးဝ့န့ၣ်နီၤ ကထီၣ်ဘးဝဲဒၣ်သၢသီလီၤ. ပှၤဖါထးဝ့န့ၣ်မၤသး အတၢ်ပူၤလီၢ်ပူၤတ့ၢ်သ့ၣ်တဖၣ်န့ၣ်ဒီးဘျါလၢာ်လီၤ. တုၤမ့ၢ်လၢဘျါလၢာ်ဘျီန့ၣ်နီၤ ဖုသးပှၢ်န့ၣ်တဲဝဲကဲဖုလံနီၤ, တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးယဲလဲၣ်နီၤ တဲပၠးကွၢ်ဖုတထံၣ် ဖဲလီၤဖါထးဝ့န့ၣ် ပမ့ၢ်ဘၣ်တဲနီၤ, တဲပၠးဝဲဒၣ်ဖုသးပှၢ်န့ၣ် တဆီဘၣ်တဆီ, တဆီဘၣ်တဆီန့ၣ်နီၤ, တဲဝဲဒၣ်တုၤလၢ ဒ်သိးဒီး ဖါကီၢ်ပြံးဒီးဖါတီသူန့ၣ် တၢ်ဝံတၢ်နါအံၣ်သံအီၤနီၤ, တၢ်ဝံတၢ်နါဘီကီးအီၣ်ဝဲဒၣ်ပှ့ၤ, ဒီးတုၤလၢဝဲဒၣ်ဖါထးဝ့စံၣ်ဝဲန့ၣ်နီၤ, ဒီးဖဲန့ၣ်နီၤ ဖုသးပှၢ်န့ၣ်တဲအီၤဒီးဖုလံနီၤ စးထီၣ်ဖဲနလဲၤလီၤဖဲပှၢ်တဘ့ၣ်န့ၣ်အကိာ်ပူၤန့ၣ် ဖုသးပှၢ်ကးအီၤ မုၢ်နံၤမုၢ်သီဖဲလဲၣ်နီၤ, တၢ်ဆၢကတီၢ်ဖဲလဲၣ်. ဒီးအဝဲဒၣ်န့ၣ်တဲပၠးဝဲဒၣ်ဖုသးပှၢ်န့ၣ်, တဲပၠးဝဲဒၣ်ဖုသးပှၢ်န့ၣ်လီၤ. ဖုသးပှၢ်န့ၣ်တဲအီၤ ဖုလံနီၤ, စးထီၣ်ဖဲနလဲၤတၢ်တနံၤန့ၣ် ဒီးနဝၢ်လီၤဖဲပှၢ်တဘ့ၣ်န့ၣ်အကိာ်ပူၤန့ၣ်နီၤ, တၢ်ဆၢကတီၢ်န့ၣ် အိၣ်ဝဲဒၣ်တနွံညါဖုလံ. ဟ့, ဖါထးဝ့တဲအဖုဒီးယလဲၤလီၤဒီးန့ၢ်မုာ်တသီလီၤ. ပှၢ်တဘ့ၣ်န့ၣ်န့ၣ်နီၤ ခီဖျိလၢပှၢ်လၢအဒူလၢအကိၤ ပှၢ်လၢအအၢလၢအသီအဃိန့ၣ် ဖုလံ, နလဲၤလီၤန့ၣ် တၢ်ဆၢကတီၢ်န့ၣ် တံာ်တာ်နွံသီညါ, သနာ်က့သ့ၣ်န့ၣ် ဖုလံ, မၤဝဲဒၣ်ဖဲတသီအတီၢ်ပူၤလီၤ ဖုလံ. ဖုကတဲပၠးနၤ နလဲၤတၢ်ဆၢကတီၢ်ဖဲနဝၢ်လီၤပူၤအလီၢ်ခံတသီဖိခံသီဖိန့ၣ် ခီဖျိလၢလါပှဲၤအဃိန့ၣ်န့ၣ်နီၤ တၢ်ကဲထီၣ်သးဒီးနၤလီၤ ဖုလံ. မ့တမ့ၢ်လၢလါပှဲၤဘၣ်ဒီး အဝဲဒၣ်န့ၣ် တၢ်တကဲထီၣ်သးဒီးသမူသကိးနီတဂၤဘၣ်ဖုလံ. ကဲဖုလံနီၤ ဘၣ်ဃးလၢနသကိးခံဂၤန့ၣ်ဒုး သံလံ, တမံၤတမံၤဒီး နဒူနသဝီအိၣ်ဖဲလဲၣ်နီၤ ဖုသးပှၢ်န့ၣ်ကးအီၤ တဲဝဲဖုနီၤ ယသဝီန့ၣ် တၢ်တဖျၢၣ်န့ၣ် တၢ်တဖျၢၣ်န့ၣ်ယါနီၤ မ့ၢ်ဘၣ်တဲန့ၣ် ဖါထးဝ့န့ၣ် တဲပၠးလီၤဝဲလီၤဒီး တဲဝဲအၢဒီးဖုလံ ဒီးမ့ၢ်ကဲကဲန့ၣ်ဒီး နက့ၤလၢနဒူနသဝီဘၣ်. ဖါထးဝ့တဲအီၤဖုဒီးက့ၤဘၣ်ဝဲလဲၣ်. နက့ၤမ့ၢ်တဘၣ်ဘၣ်ဒီးနီၤ ယကမၢပှၤဒူဖိသဝီဖိဒီး လဲၤဆှၢက့ၤနၤယါ. ဖဲဖဲလီၤဒုဒီး အဝဲဒၣ် ဖါထးဝ့န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုသးပှၢ်န့ၣ်ဝံၤလီၤဒီး ဖုသးပှၢ်န့ၣ် လဲၤလီၤကိးဝဲဒၣ်ပှၤဒူဖိသဝီဖိန့ၣ် အိၣ်မးဝဲဒၣ်သၢဂၤဖိလွံၢ်ဂၤဖိလီၤဒီး ပှၤဒိးထီၣ်လ့ၣ်ဒီး ပှၤက့ၤဆှၢဝဲဒၣ်ဖါထးဝ့လၢအဝဲဒၣ်ဖါထးဝ့သဝီန့ၣ် ပှၤက့ၤဆှၢ က့ၤဆှၢ က့ၤဆှၢဝဲတုၤလီၤဒီး ပမ့ၢ်ဘၣ်တဲနီၤ ပှၤနီၣ်လ့ၣ်ဖိသဝီလၢ ဖုသးပှၢ်သဝီဖျၢၣ်န့ၣ် က့ၤကဒါ က့ၤကဒါဘျီဒုဒီး မ့မ့ၢ်လၢအဝဲဒၣ် ဖါထးဝ့န့ၣ် က့ၤတုၤလီၤဒီးပှၤ လဲၤတဲကျၢၤဘၣ်က့ၤဝဲဒၣ်ဘၣ်ဃးလၢ ဖါတီသူသဲးအမုၢ်ဂၤ အဝဲဒၣ်ဖါကီၢ်ပြံးသဲးအဖံန့ၣ်နီၤ ဘျီလၢသူၣ်ဘၣ်ဖှီၣ်သးဘၣ်ဖှီၣ်ယံၤနီၤ လၢအယံၤန့ၣ်ဒီးအသုးန့ၣ်ဘၣ်မၤဘူၣ်မၤဘါမၤဂ့ၤမၤဝါထီၣ်က့ၤဝဲဒၣ် အသုးလံၤအသုးဖိဒိၣ်ခံဂၤန့ၣ်နီၤ. ဒီးမ့ၢ်လၢဖါထးဝ့အီၤဒုဒီး ပှၤတတဲပိာ်တဲအါအီၤတၢ်နီတမံၤယံၤဘၣ်နီၤ မၤတဘၣ်ဘၣ် တမံၤတမံၤလၢပှၤဒူဖိသဝီဖိတဒူၣ်န့ၣ်န့ၣ် ပှၤသူၣ်ပျံၤသးဖုးဒၣ်လၢဝဲဒၣ်ဖါထးဝ့အဂီၢ်ဒ်နီၤ. ဒီးဖဲန့ၣ်ဒီး မ့မ့ၢ်လၢဖါထးဝ့အီၤန့ၣ်န့ၣ် မုၢ်ဂၤတဲအီၤကဲ ဖိဒိၣ်ဧၢနီၤ, ဘၣ်ဃးလၢ ဘုဟုန့ၣ်တလိၣ်ဘၣ် တဲဝဲနီၤ, ဖဲးအီၣ်က့ၤဖဲးအဘူး နခုးတဘ့ၣ်လၢလီၢ်နကဲလီၤ တဲဝဲ, တလိၣ်လဲၤလၢအယံၤလၢၤဘၣ်နီၤ, ဘၣ်ဃးလၢတၢ်လီၢ်လၢအယံၤဒီးတၢ်ဒူတၢ်ကိးအိၣ်အါက့ၤ, အဃိနတလိၣ်လဲၤလၢၤဘၣ် တဲဝဲ. ဖါထးဝ့အီၤတဲ ဖါထးဝ့အီၤဒီးတဲဝဲဒီးမုၢ်ဂၤဧၢ ယတလဲၤညီလၢၤဘၣ် ဘျီညါအံၤနီၤ, မ့ၢ်သ့ဘၣ်န့ၣ် ယကဖဲးအီၣ်က့ၤခုးဖဲးအီၣ်က့ၤသံၣ်တဘ့ၣ်လီၢ်လီၤ, ဖဲးဝဲဒၣ်ဘုဂ့ၤယၤတဂ့ၤယၤဒီး ယကမၤအီၣ်နၤကိၤက့ၤလီၤ မုၢ်ဂၤ ဘၣ်ဃးလၢတၢ်ယံၤဒီး ယတလဲၤဖဲးအီၣ်ခုးဖဲးအီၣ်သံၣ်လၢၤဘၣ်နီၤ. ဒီးမ့ၢ်လၢဖါထးဝ့န့ၣ် မ့ၢ်ဘၣ်တဲန့ၣ် အိၣ်က့ၤဝဲဒၣ်တနံၤဘၣ်တနံၤ, တနံၤဘၣ်တနံၤဒီး သ့ၣ်နီၣ်ဘၣ်က့ၤဝဲဒၣ်သကိးခွါဖါတီသူဒီး အဝဲဒၣ်ဖါကီၢ်ပြံးယ့ၣ် နာ်က့သ့ၣ်ဒီး အဝဲမၤဝဲတဘၣ်ဘၣ် တၢ်လဲၤပူၤကွံာ်အီၤလံနီၤ. ဒီးဖဲလီၤဖါထးဝ့န့ၣ် မ့ၢ်ဘၣ်တဲန့ၣ် ဘၣ်ဃးလၢပှၢ်ဒိၣ်ပှၢ်ထီန့ၣ် ဖါထးဝ့န့ၣ် တလဲၤနီတဘျီလၢၤဘၣ်. အဃိဒီးဘၣ်ဃးလၢဖါထးဝ့အဂ့ၢ်အကျိၤနီၤ ကတၢၢ်က့ၤဝဲဖဲလီၤ. ဒီးမ့ၢ်လၢပှၢ်တဘ့ၣ်န့ၣ်ဟီဒုဒီး မ့ၢ်အခုလီၤအကဘၣ်လီၤဒီး ပှၤတတဲဝဲလၢၤဘၣ် အဂ့ၢ်အကျိၤဒီးတအိၣ်လၢၤဘၣ်. အဃိဒီးကတၢၢ်က့ၤဝဲဖဲလီၤ. ကဲတမူတကိးသ့ၣ်နီၤ ဘၣ်ဃးလၢပှၤဒီသကိးသၢဂၤဒီး ပှၢ်ဒူပှၢ်ကိးဒုကတၢၢ်က့ၤဝဲဖဲလီၤ. အဃိဒီးဆၢမုၢ်လၢ်လၢသုကနၣ်ကမုာ်လီၤ. နာ်က့သ့ၣ်ဒီး ယတဲဒၣ်ဒီးအလီၤတိၢ်လီၤတဲာ်အကမူးကမၣ်ဒီး ကအိၣ်ဒီဒူၣ်ဒီထၢ နာ်က့သ့ၣ်ဒီးဝံသးစူၤနၢ်ပၢၢ်ဘၣ်ယၤနီၤ. ကဲတမံၤတမံၤဒီး ပကထံၣ်တိၢ်နီၣ်ကဒါလိာ်သးလၢခဲမုၢ်ဆ့ၣ်ဟါမး. အဃိန့ၣ်ဒီးကဲ ယကမၤကတၢၢ်က့ၤဖဲဖဲလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ. ကဲ ဟါလၢအဂ့ၤ ပှၤဒိ